ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ပဆၢဂ့ၤဆၢဝါလိာ်ဘၣ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒ် ပကတဲဝဲဒၣ် ယကတဲဆၢဝဲဒၣ် ခိၣ်နၢ်ဖးဒိၣ်တဂၤ လၢအဝဲတဲယၤ ဒီးဟ့ၣ်ကူၣ်ဟ့ၣ်ဖးယၤ, ဒီးဟ့ၣ်ဂံၢ်ဘါယၤ, ဒီးမ့ၢ်ယကတိၤလီၤတၢ် ခီဖျိဒီး ဟ့ၣ်ဂံၢ်ဘါတၢ်မ့ၢ်ဂ့ၤ, ဒီးဟ့ၣ်ကူၣ်ဟ့ၣ်ဖးယၤ မ့ၢ်တဲဒီးသိၣ်လိယၤန့ၣ်ပာ်က့ၤ. အဃိန့ၣ်ဒီး ပကတဲဘၣ်ဃးဒီးကီၢ်သူလ့ၤန့ၣ်လီၤ. ကီၢ်သူလ့ၤလၢအမ့ၢ်အတီတဘ့ၣ်အံၤန့ၣ်ဒီး ကဘၣ်မ့ၢ်ဒ်လဲၣ်န့ၣ်ဒီး အကဘၣ်လီၤဆီန့ၢ်တၢ်လၢအအိၣ်ခဲတဘ့ၣ်ဒ်လဲၣ်န့ၣ်ဒီး အဝဲန့ၣ် ယကတဲဘျီဒီးသုကနၣ်စၢ်ကွၢ်, ဘျီဒီးသုပဲာ်ထံနီၤဖးသကိး သုဆိကမိၣ်သကိး, ဒီးသုကစၢ်ဒၣ်ဝဲ သုအိၣ်ဒီးတၢ်ဆိကမိၣ်လၢအသဘျ့န့ၣ်လီၤ. အဝဲန့ၣ် နာ်က့ဒီး မ့ၢ်ဒၣ်လၢဒ်သိးပအိးထီၣ်န့ၢ်လိာ်သးအခံတစဲးမ့ၢ်ဂ့ၤ, ဒ်သိးလၢပကသ့ဆိကမိၣ်အါထီၣ်, အဝဲန့ၣ်မ့ၢ်ဒၣ်တဟါညါအံၤဒ် တၢ်ကတိၤလၢအခိၣ်တီန့ၣ်န့ၣ် ကီၢ်သူလ့ၤဟဲဒံးခဲ, ပမ့ၢ်တဲကီၢ်သူလ့ၤဟဲဒံးခဲန့ၣ်ဒီး ခီဖျိဒီးကီၢ်သူလ့ၤလၢအက့ၢ်ကီၢ်တလၢပှဲၤဘၣ်, မ့မ့ၢ်ကီၢ်သူလ့ၤလၢ ဘၣ်တၢ်ဒုးအိၣ်ထီၣ် ပခီဖျိဒီး dictatorship တၢ်ခီဖျိဒီး ပကတဲကီၢ်သူလ့ၤဟဲဒံးခဲ ပတဲလၢပှၤကညီန့ၣ် ကီၢ်သူလ့ၤလၢအက့အကွဲၢ်တဘ့ၣ် အဃိဒီးတၢ်ကတိၤဒ်ကျါဝဲတအိၣ်ကြီက့ၤဆိဘၣ် ဒီးတမ့ၢ်လၢပတဲဆူးတဲဆါဘၣ်. မ့မ့ၢ်ကီၢ်ပယီၤန့ၣ်ဒီး ခဲအံၤဒီးကီၢ်ပယီၤလဲၣ် ပှၤကိးလၢ မြန်မာဟဲဒံးခဲ, အမ့ၢ်ဒီး မြန်မာဟဲဒံးခဲန့ၣ်ဒီး ကဲဝဲဒၣ်ကီၢ်ပယီၤတဘ့ၣ်လၢ ဖးဟဲဒံး အခီပညီန့ၣ်ဒီး လီၤထူလၢတၢ်အီၣ်တၢ်အီမ့ၢ်ဂ့ၤ, ခီပညီဒီး ခိၣ်နူာ်တပှဲၤဘၣ် ကီၢ်တဘ့ၣ်လၢ မ့ၢ်တဲကီၢ်တဘ့ၣ်လၢအခိၣ်နူာ်တပှဲၤဘၣ်န့ၣ် ပကတဲတ့ၢ်ဘၣ်န့ၣ် အဃိဒီး ကီၢ်သူလ့ၤ မ့ၢ်သုတမ့ၢ်ဝဲဒၣ်ကီၢ်သူလ့ၤဟဲဒံးခဲ အသုတမ့ၢ်ဒၣ်ကီၢ်လၢ ကီၢ်သူလ့ၤတဘ့ၣ်လၢခိၣ်နူာ်တပှဲၤဘၣ်န့ၣ်ဒီး ပကတဲသကိး, ဘၣ်မနုၤလၢယကိးလၢကီၢ်သူလ့ၤလၢဟဲဒံးခဲဖဲလဲၣ်န့ၣ်ဒီး ပကတဲသကိးတစဲးဖိ, ဝံၤဒီး ကီၢ်သူလ့ၤအနီၢ်ကီၢ်တဘ့ၣ်န့ၣ် မၤသးဒ်လဲၣ်ဒီး ပကတဲသကိးတစဲးဖိန့ၣ်လီၤ. အဃိတချုးလၢပတဲသကိးတၢ်ဂ့ၢ်ဝဲအံၤဘၣ်န့ၣ်ဒီး ဒ်သုသ့ၣ်ညါတ့ၢ်အသိးန့ၣ်လီၤ. ပကွဲမုာ်ဒီးတူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ဒီးတၢ်ဂ့ၢ်ခိၣ်တီဒီး ယပာ်လီၤဝံၤလံ, နာ်က့တချုးလၢယလဲၤတုၤဒ်လၢဖဲန့ၣ်ဘၣ်န့ၣ်လီၤ. ခိၣ်နၢ်ဝဲဒၣ်တဂၤ တဲဝဲဒၣ်လၢယတဲဒၣ်န့ၣ်ဒီး အတဲနါစိၤဒၣ်တဂ့ၤ, ပှၤသးပှၢ်လီၤ ပှၤတဲတမ့ၢ်ပှၤဖိသၣ်ဘၣ်. တဘၣ်ဟးတဲဒီး တဲကြီတဲကမီၤတၢ်တဂ့ၤဘၣ် မ့ၢ်တဲတၢ်ကတိၤလဲၣ်န့ၣ် ဃုသ့ၣ်ညါလီၤတံၢ်လီၤဆဲး မ့ၢ်သ့ၣ်ညါ ဒီးယတဲဆၢက့ၤအီၤဒ်လဲၣ်. ခိၣ်နၢ်လၢအဒိၣ်ထီၣ်ပဆဲးကျၢအီၤတန့ၢ်နီတဂၤ, ပဆဲးအီၤ phone ပ add friend အီၤ Facebook တ add friend အီၤနီတဂၤ တ call friend အီၤနီတဂၤ, ပမ့ၢ်အဖိလဲၤတဲန့ၣ်ပှၤ ပကတဲကျၢတၢ်ဒီး ဟ့ၣ်ပှၤတၢ်ကစီၣ် မ့ၢ်တအဲၣ်ဒိးလၢပတဲနါစံာ်နါစိၤတၢ်ဘၣ်, မ့ၢ်တအဲၣ်ဒိးလၢပဟးကတိၤတၢ်လၢပကစၢ်တၢ်ဆိကမိၣ်န့ၣ် ဟ့ၣ်လီၤပှၤ, သုကမၤတၢ်မနုၤလဲၣ်. သုအဲၣ်ဒိးထံဖိကီၢ်ဖိသ့ၣ်ညါတၢ်မနုၤ တဲဘၣ်ပှၤဒီး ပကဒုးသ့ၣ်ညါဒ်သိးနတဲတၢ်အသိးန့ၣ် သုကဲခိၣ်ကဲနၢ် သုတဲတၢ်အသိးန့ၣ်ဒီး ပကတဲန့ၢ်သု, ဒ်န့ၣ်ဟီဒီးသုတမၤ သုတဟ့ၣ်ပှၤတၢ်ခွဲးတၢ်ယာ်နီတမံၤ သုတတဲဘၣ်ပှၤနီတမံၤ ပလူၤဆဲးကျၢသုဒီး သုတဲလၢပတကျိးတကျါဘၣ်, ခီဖျိန့ၣ်ဒီး သုပာ်ပှၤဒ်သိးလၢတၢ်တဃၣ်တခါ အနီၢ်ကီၢ်န့ၣ် တၢ်ကတိၤန့ၣ် ယတအဲၣ်ဒိးကတိၤနီတဆိဘၣ်, ယတအဲၣ်ဒိးတဲဘၣ်, ယအဲၣ်ဒိးတဲဒ်သိးလၢ တၢ်လၢသုမၤန့ၣ်ဒီး သုအဲၣ်ဒိးဒုးသ့ၣ်ညါကမျၢၢ်ဒ်လဲၣ်နီၤ တဲဘၣ်ယၤအဃိဒီး ယကတဲဘၣ်ကမျၢၢ်, နီၢ်ကီၢ်တၢ်မၤန့ၣ် ယအဲၣ်ဒိးမၤဒ်န့ၣ် နာ်က့ဒီး လူၤဆဲးကျၢတန့ၢ်ဘၣ် ဝံၤဒီး ပှၤပာ်ပှၤဒ်သိး ပှၤဖိသၣ်ပှၤတကျၢဘၣ်ဟါ မ့တမ့ၢ်အီၤန့ၣ်ဒီး ဒ်လဲၣ်အဃိဒီး ခီဖျိလၢ ပတန့ၢ်တၢ်ဂ့ၢ်တၢ်ကျိၤလၢသုအိၣ်နီတခါဘၣ်. ဒီးဒ်သိးယတဲဒီး ယဲန့ၣ်ဒီး ယကဆၢထၢၣ်ဒီး ယကရ့ခိၣ်ရ့နၢ်ဒီး ယကွၢ်ဒီးတၢ်ကစီၣ်ခဲလၢာ်ခဲဆ့အိၣ်ဒီး ပှၤမၤတၢ်ဖိဒၣ်ဝဲအဃိန့ၣ်ဒီး ယကနုာ်လီၤလၢခိၣ်နၢ်အိၣ် ဒီးကမၤသကိးတၢ်န့ၣ်ဒီး လၢယဂီၢ်န့ၣ်ဒီး အခီပညီဒီး အစဲၤခံလံ, ပှၤ နမ့ၢ်သံကွၢ်န့ၣ်ဒီး တၢ်ကစီၣ်လဲၤကနၣ်တၢ်ကစီၣ်လၢန့ၣ် နမ့ၢ်သံကွၢ်ဒီး ပတၢ် ဖဲအံၤန့ၣ် ပတၢ်ဘၣ်ဃးဒီးတၢ်ကစီၣ်ဝဲန့ၣ် လဲၤနုာ်လီၤကွၢ်ကနၣ်ဘၣ်ဖဲန့ၣ် ဘျီန့ၣ်ယဲယဘၣ်မၤတၢ်မနုၤလီၤ, ယဘၣ်တဲတၢ်မနုၤလီၤ, အိၣ်ဒၣ်လၢယဘၣ်ဟးဆိကမိၣ်ထီၣ်တၢ်ဒီးကွၢ်တၢ်ဟူးတၢ်ဂဲၤ, ဒီးတဲလိာ်လၢယကစၢ်တၢ်နၢ်ပၢၢ်ဒၣ်ဝဲ တမ့ၢ်လၢတဲအ့ၣ်လိာ်တၢ်တဲလီၤဖးတၢ်ဘၣ်, ဒ်သိးယတၢ်နၢ်ပၢၢ်အသိးန့ၣ် ယတဲအီၤဒ်န့ၣ်န့ၣ်လီၤ. အဃိန့ၣ်ဒီး သုမ့ၢ်ဟ့ၣ်ယၤတၢ်ကစီၣ်, သုမ့ၢ်မၤတၢ်တမံၤမံၤ, okay သုမ့ၢ်တဲဒုးသ့ၣ်ညါထံဖိကီၢ်ဖိ, အဒိန့ၣ်ဒီးဒ်သိးသုကွဲးထီၣ်လံာ်ကွဲးထီၣ်လဲၢ်မ့ၢ်ဂ့ၤ, ဖးဖျါထီၣ် အဝဲန့ၣ် သုမ့ၢ်လီၤယၤ တၢ်ခွဲးတၢ်ယာ်ဒ်န့ၣ်ဒီး ယကဖးဖျါထီၣ်အီၤ အဝဲယမၤသ့. အဃိန့ၣ်ဒီး ခီဖျိတၢ်ဝဲန့ၣ် သုတချုးလၢသုတဲလၢပဟးတဲနီၢ်ကၠိတၢ်န့ၣ်ဒီး ဃုန့ၢ်ပှၤဆိ, တၢ်လၢသုအဲၣ်ဒိးလၢယတဲန့ၣ်တၢ်မနုၤလဲၣ်. အဝဲန့ၣ်ဒီး တဲဘၣ်ယၤဒီး ယကတဲဒ်သိးသု တၢ်ကတိၤတၢ်ဖံးတၢ်မၤလၢသုအဲၣ်ဒိးပာ်လီၤလၢသုအဲၣ်ဒိးမ့ၢ်ယတဲန့ၣ်လီၤ. ခီဖျိတအိၣ်ဘၣ်အဃိန့ၣ် ဒ်ယမ့ၢ်ဝဲဒၣ်ကမျၢၢ်တဂၤဒီး ယဆၢထၢၣ်ဒီးယကတိၤတၢ်ဒ်သိး ကမျၢၢ်ဖိတဂၤဒီး ကမျၢၢ်လၢအဒ်သိးယၤန့ၣ်ဒီး အကနၣ်ဝဲဒီးပဲာ်ထံနီၤဖးဝဲကဘၣ်ကအိၣ်စ့ၢ်ကီးတနီၤ ကနၣ်ဝဲကသ့ကအိၣ်တနီၤ ဘၣ်သ့ၣ်ဒီးတသ့ဘၣ်ကအိၣ်ဝဲဒၣ်တနီၤ. အဝဲန့ၣ်တမ့ၢ်တၢ်ဂ့ၢ်ကီဘၣ်. ဒ်သိးယတဲန့ၣ် အဝဲန့ၣ်ပမူပဒါတအိၣ်လၢပကကတိၤလီၤတၢ်ဒီးကအိၣ်ဒီးတၢ်စိတၢ်ကမီၤ ဒီးကအိၣ်ဒီး တၢ်လၢကဒုးပိာ် ဒုးသူၣ်ပိာ်သးဝးဒီးထံဖိကီၢ်ဖိကမျၢၢ်အသးန့ၣ်ဒီးတအိၣ်ဘၣ်. ဒီးပမ့ၢ်ဒၣ်ကမျၢၢ်ဒ်သိးသိးအဃိန့ၣ်ဒီး အိၣ်ဒၣ်လၢပတၢ်ဂ့ၢ်တၢ်ကျိၤတအိၣ်ဘၣ် တၢ်လၢပတၢ်တူၢ်ဘၣ်မ့ၢ်ဂ့ၤ ပတၢ်သ့ၣ်ညါမ့ၢ်ဂ့ၤ ပတၢ်လဲၤခီဖျိဒီးပတၢ်ကွၢ်ပတၢ်ထံၣ်ဖျါမ့ၢ်ဂ့ၤ အိၣ်ဒၣ်လၢပတဲလီၤလၢပကစၢ်သးပူၤန့ၣ်လီၤ. အဝဲန့ၣ်မ့ၢ်ပလီၢ်လၢအကမၤကမၣ်တၢ်အိၣ် ဒီးပနာ်စ့ၢ်ကီးလၢတၢ်ကတိၤဒီးအဖျၢၣ်ပှဲၤဒီးအဘၣ်တအိၣ်နီတဖျၢၣ်ဘၣ်ဒီး အတမ့ၢ်ဘၣ် ဝဲပထံၣ် ယၤတဂၤန့ၣ် ယထံၣ်ဒ်န့ၣ်အဃိဒီး အိၣ်ဒၣ်ယတဲဒ်န့ၣ်န့ၣ်လီၤ. အဃိဒီးသုမ့ၢ်အဲၣ်ဒိးလၢယသုတတဲနါစိၤတၢ်န့ၣ် ယမ့ၢ်ဆဲးကျၢသုမ့ၢ်ဂ့ၤ ဒီးသုဝဲဒၣ်မ့ၢ်ဂ့ၤ သုထံၣ်လၢယတဲလီၤတၢ်လံအဃိန့ၣ်ဒီး ယကဘၣ်လူၤဆဲးကျၢသုဒီးအလီၢ်တအိၣ်ဘၣ် သုဆဲးကျၢယၤသ့ okay သုဆဲးကျၢယၤဒီး okay မ့ၢ်အဲၣ်ဒိးလၢယတဲတၢ်ဝဲန့ၣ်ဒီး ယကတဲတၢ်ဝဲန့ၣ်လီၤ. အဝဲန့ၣ်န့ၣ် ပမ့ၢ်မၤဒ်န့ၣ်န့ၣ် တမ့ၢ်လၢယမၤကမၣ်တၢ်သ့ဘၣ်. ဒီးနၤတက့ၢ်ဒီးနကနၣ်တၢ်န့ၣ်ဒီးအကမၣ်တသ့လၢၤဘၣ်. ခီဖျိတၢ်ဝဲန့ၣ်တအိၣ်ဘၣ်အဃိန့ၣ်ဒီး အိၣ်ဒၣ်ပဘၣ်မၤဒ်အံၤ ပဘၣ်တဲဒ်အံၤ ပဘၣ်လဲၤဒ်အံၤန့ၣ်လီၤ. အဃိန့ၣ်ဒီးအဝဲအံၤမ့ၢ်တၢ်လၢယအဲၣ်ဒိးဒုးသ့ၣ်ညါက့ၤခိၣ်နၢ် တဂၤလၢဟဲတဲကျၢယၤ ဒီးဟ့ၣ်ကူၣ်ဟ့ၣ်ဖးယၤ ဒီးသိၣ်လိ နဲၣ်လိယၤ ဒီးဟ့ၣ်ဂံၢ်ဘါယၤ အဝဲန့ၣ်တခါန့ၣ်လီၤ. ခဲခဲအံၤဒီးပကလဲၤကဒါက့ၤလၢတၢ်ဂ့ၢ်တၢ်ကျိၤ ဘၣ်ဃးဝဲဒၣ်ဒီး တၢ်အိၣ်သး လၢပကီၢ်သူလ့ၤ လၢကဟဲပၢၢ်ထီၣ်ဝဲဒၣ်တဘ့ၣ်န့ၣ်လီၤ. ခိၣ်နၢ်တဘျုးဂၤတၢ်ကတိၤဒီးနသ့ၣ်ညါဝဲဒၣ် ပနၢ်ဟူဝဲဒၣ်န့ၣ်လီၤ. ပာ်ဒ့ၣ်ပာ်ကမၣ်ဒီးခိၣ်နၢ်တနီၤနီၤ လၢဟဲ ခိၣ်နၢ်တနီၤဟဲလံၣ်အီၣ်လီအီၣ်တၢ်လၢ ထံချၢကီၢ်ချၢ မ့ၢ်ဂ့ၤ, အဃိဒီး မ့မ့ၢ်လၢယၤန့ၣ်ဒီး အါတက့ၢ်လၢပှၤတဲယၤလၢယကဲဝဲဒၣ် သုးခိၣ်ကျၢၢ်နၢၤဒါပျဲၢ်, နကယၤဒ်ယတဲထီဘိထီဘိလီၤ ယတကဲသုးခိၣ်ကျၢၢ်နၢၤဒါပျဲၢ်နီတဘျီဘၣ်. ဒီးသုးခိၣ်ကျၢၢ်နၢၤဒါစ့ၢ်ကီးန့ၣ် အိၣ်ဒၣ်လၢပဟဲဟးဖဲဒီးပထံၣ်လိာ်သး အီၣ်သကိးမ့ၤ ပတဲသကိးတၢ်ဒ်အိၣ်, ဝဲန့ၣ် ဒီးတမ့ၢ်လၢရ့လိာ်သးတံၢ်နီၢ် သ့ၣ်ညါလိာ်သး လီၤတံၢ်လီၤဆဲးဘၣ်. ဒ်အမ့ၢ်ပှၤကညီတဂၤအသိးဒီး လၢပတၢ်ဘၣ်ထွဲဘၣ်ဆၢဘၣ်တီၢ်လိာ်သးဒ်ခိၣ်နၢ်ဟဲအတဂၤအသိးဒီး မ့ၢ်စ့ၢ်ကီးခိၣ်နၢ်တဂၤလၢအကတိၤတၢ်လုၢ်အိၣ်ပှ့ၤအိၣ် ဒီးဟ့ၣ်ကူၣ်ဟ့ၣ်ဖးဒီး တၢ်လၢပတဲစ့ၢ်ကီးအၢၣ်လီၤတူၢ်လိာ်ဒီး ခီမ့ၢ်ဒ်ခိၣ်နၢ်တဂၤအသိးဒီး အပတီၢ်ဝဲန့ၣ်ဒီး ကြၢးဝဲဘၣ်ဝဲကစီဒီန့ၣ်လီၤ. အဃိဒီး အဝဲန့ၣ်ဒီး ဒ်ပမ့ၢ်ပှၤကညီတဂၤအသိးဒီး ပမၤသကိးတၢ်ဒီးသ့ ဒ်အမ့ၢ်ခိၣ်နၢ်တဂၤ, အဃိန့ၣ်ဒီး နာ်က့ပှၤအါဂၤတဲလၢအဝဲ ခီပညီန့ၣ်ဒီး ဟဲလံၣ်အီၣ်လီအီၣ်နဖးနးညါ, ဆိကမိၣ်နအိၣ်ကၠိတဘျုးတီၤညါ နာ်က့န့ၣ်ဒီး ပဟဲလံၣ်အီၣ်လီအီၣ်တၢ်န့ၣ်ဒီး ကြၢးလၢ နဘၣ်ကၠီၣ်မဲာ်ကၠီၣ်နါက့ၤ, ကြၢးလၢနဘၣ် ဃုကွၢ် လီၤတံၢ်လီၤဆဲးက့ၤ. အဝဲတခါန့ၣ် ဒ်ပှၤတဲဝဲအသိးဒီး မဟါဒီးယတဲဝံၤလံ, တၢ်ကမူကမၣ် တၢ်အီၣ်ဟုၣ်အီဘျၣ်, တၢ်ကမၤမၤထံကီၢ်တၢ်သိၣ်တၢ်သီဒီး အိၣ်လၢလံာ်တၢ်ကွဲးနီၣ်ဖဲလဲၣ်တဘ့ၣ်အပူၤဒီး မတၤမံၤလဲၣ် မတၤမံၤတပာ်လၢယတဲဝံၤလံ တတဲလၢၤဘၣ်. အဃိန့ၣ်ဒီး ဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် ခဲခဲအံၤန့ၣ် ကီၢ်သူလ့ၤလၢအတူၢ်အယီၢ်န့ၣ်အိၣ်ဒီးဒ်လဲၣ်. ခဲခဲအံၤဒီးကီၢ်သူလ့ၤလၢတၢ် ကဒုးအိၣ်ထီၣ်လၢအတူၢ်အယီၢ်န့ၣ်န့ၣ် အိၣ်ဖျါဝဲဒၣ်ဒ်အံၤ, အဖျါဝဲဒၣ်လၢပှၤတဂၤလၢအအဲၣ်ဒိးမၤတၢ်န့ၣ်ဒီး အဲၣ်ဒိးသူၣ်ဝဲဒၣ်ကီၢ်သူလ့ၤ အဲၣ်ဒိးသူၣ်ဝဲဒၣ် state လၢအသီဒီး အဲၣ်ဒိးသူၣ်ထီၣ်ဝဲဒၣ် ထံသဘျ့ကီၢ်သဘျ့ဒီးသးသဟီၣ်ဒီးတၢ် ဒီးတၢ်စိတၢ်ကမီၤအိၣ်လၢပှဲၤလၢအပူၤဒီးထံဖိကီၢ်ဖိအဲၣ်ဘၣ်ကမျၢၢ်အဲၣ်ဘၣ်အီၤ နာ်သက့န့ၣ်ဒီး ယကွၢ်က့ၤ ဃိထံက့ၤ ကၠီၤထံက့ၤလီၤတံၢ်လီၤဆဲးန့ၣ်ဒီး ပှၤလၢအအိၣ်လၢတၢ်လီၢ်ခံဒီး ပှၤလၢဟ့ၣ်ကူၣ်ဟ့ၣ်ဖးတၢ်မ့ၢ်ဂ့ၤ, ပှၤလၢရဲၣ်သဲကတီၤတၢ်မ့ၢ်ဂ့ၤ, ပှၤလၢ ပကတဲတ့ၢ်ပှၤလၢ ပှၤထူလံၤဖိ လၢအသ့ၣ်ညါနၢ်ပၢၢ်တၢ်သ့ၣ်တဖၣ်မ့ၢ်ဂ့ၤန့ၣ်ဒီး ယနုာ်လီၤ ယကတိၤသကိးတၢ်ဒီးပှၤသ့ၣ်တဖၣ်န့ၣ် နာ်သက့န့ၣ်ဒီး အဝဲတဲပျးန့ၢ်ယၤ, အဝဲတမ့ၢ်ယထွံၣ်တဲဘၣ်. အခိၣ်အနၢ်ကိးဒီးခိၣ်နၢ်ဖးဒိၣ်ဖးထီသ့ၣ်တဖၣ်န့ၣ်ဒီး ပှၤသ့ၣ်တဖၣ်န့ၣ် မ့ၢ်ဘၣ်တဲတစံးဘၣ်ပယီၤနီတဘျီ, တၢ်ကတိၤလၢအလဲၣ်, ဒီးလၢပကပဲာ်ထံပဲာ်ကီၢ်ဒီး ပကတဲလၢ စံးဘၣ်ပယီၤမး ပဲာ်ထံပဲာ်ကီၢ်သ့ဒီး အဝဲန့ၣ် ပတအဲၣ်ဒိးတဲယါန့ၣ်ဘၣ်. နာ်က့ဒီးကညီဖိအတၢ်နးတၢ်ဖှီၣ် တၢ်ဟီၣ်တၢ်ယၢၤန့ၣ်ဒီး ယဆိကမိၣ်သးလၢ အဝဲသ့ၣ်တဖၣ်န့ၣ်ဒီး ကလဲၤခီဖျိအကိာ်နာ်သက့န့ၣ်ဒီး အဲၣ်ဒိးမၤလီၤမၢ်ဝဲဒၣ်တၢ်ဟီၣ်တၢ်ယၢၤန့ၣ် တမ့ၢ်လၢကသူၣ်ဒီးကီၢ်သူလ့ၤအမ့ၢ်အတီဘၣ်. အဲၣ်ဒိးမၤလီၤမၢ်ဝဲဒၣ်တၢ်ဟီၣ်တၢ်ယၢၤတၢ်ကဟုကသွါန့ၣ်ဒီး လၢအဲၣ်ဒိးမၤလီၤမၢ်ဝဲဒၣ် အဲၣ်ဒိးမၤလီၤကယၤဝဲဒၣ်ကီၢ်သူလ့ၤတဘ့ၣ်န့ၣ် အတဟီၣ်, ကီၢ်သူလ့ၤဘ့ၣ်န့ၣ် မ့မ့ၢ်ပတဲဒိ မ့မ့ၢ်အံသၣ်လၢအဟီလံလၢ်န့ၣ်ဒီး အဲၣ်ဒိးမၤဘျါလီၤက့ၤဝဲ အဝဲန့ၣ်န့ၣ် အဖျါဝဲဒ်န့ၣ်, ဒီးတၢ်လီၢ်တၢ်ကျဲလၢ ခဲခဲအံၤဒီးအိၣ်ခိးကွၢ်လီၤ. အိၣ်ခိးကွၢ် ဘၣ်မနုၤလဲၣ်န့ၣ်ဒီး ကီၢ်သူလ့ၤလၢအမ့ၢ်အတီတဘ့ၣ်န့ၣ်ဒီး ယတဲလၢမဟါတစဲးလံ. အဃိန့ၣ်ဒီး ခဲခဲအံၤဒီး တၢ်ဒုးအိၣ်ထီၣ်ဝဲဒၣ်တၢ်ကရၢကရိအါမး လၢတၢ်ကပာ်ဖှိၣ်မၤသကိးက့ၤတၢ်, ဘၣ်မနုၤလဲၣ် တၢ်မၤတၢ်ရဲၣ်တၢ်ကျဲၤဖဲန့ၣ် တမ့ၢ်ဟဲလၢကီၢ်သူလ့ၤလၢ အကဘၣ်ဖျါထီၣ်လါရူၤကလာ်ဒီး ကီၢ်သူလ့ၤလၢကဘၣ်အိၣ်ဒီး တၢ်ဘၣ်ခီၣ်ထွဲလၢပှၤကညီတဘ့ၣ်န့ၣ် လၢလၢပှဲၤပှဲၤဒီး ကီၢ်သူလ့ၤတဘ့ၣ်လၢ ကဘၣ်အိၣ်ဖျါထီၣ်ဝဲဒၣ် ဃံဃံလၤလၤတဘ့ၣ်န့ၣ်ဒီး တၢ်ရဲၣ်တၢ်ကျဲၤလၢတၢ်ဒုးတၢ်ယၤတၢ်မၤမုၢ်မဆါတနံၤညါအံၤန့ၣ်ဒီး အဝဲဒၣ်တမ့ၢ် ပှၤတဖုဃီလၢအဲၣ်ဒိးထံၣ်ဒၣ်ဝဲန့ၣ်ဘၣ်. ပှၤလၢအရဲၣ်ကျဲၤတၢ်လၢကီၢ်သူလ့ၤလၢကဟဲဖျါထီၣ် state လၢကဟဲဖျါထီၣ်လၢအသီတဘ့ၣ်န့ၣ် ပှၤလၢအရဲၣ်ကျဲၤတၢ်တဖုအံၤန့ၣ်ဒီး ပှၤတကျးဒၣ်လီၤ မ့ၢ်တဲတၢ်ကတိၤလၢ တယၢမ့ၢ်ယဲသးဘၣ်. အဃိန့ၣ်ဒီး သုးမုၢ်သံၣ်ဘိသ့ၣ်တဖၣ်, သုးမုၢ်သံၣ်ဘိသ့ၣ်တဖၣ်, ပကွၢ်က့ၤခဲခဲအံၤန့ၣ် ဒ်သိးယတဲတ့ၢ်တလီၢ်လီၢ်လီၤ. ခဲခဲအံၤန့ၣ် နမ့ၢ် တၢ်လၢတၢ်ဒုးတၢ်ယၤန့ၣ် အကဲဝဲဒၣ် business တခါလီၤ. ကဲဒၣ်မုၢ်ကျိၤဝဲၤကွာ်တၢ်မၤတခါလီၤ. တၢ်ကူၣ်ဘၣ်ကူၣ်သ့န့ၣ် ကဲမုၢ်ကျိၤဝဲၤကွာ်တၢ်မၤတခါလီၤ ထံကီၢ်တဘ့ၣ်တဘ့ၣ်န့ၣ်. အဒိဘၣ်မနုၤယါန့ၣ်လဲၣ် ပလဲၤထီၣ်ကၠိန့ၣ်ဒီး လံာ်တဘ့ၣ်ပပှ့ၤခံပီၢ်သၢပီၢ်, ပဖးဝံၤပနၢ်ပၢၢ်ဘျီန့ၣ်ဒီး ပသးက့ၤဆါအံၤခံပီၢ်သၢပီၢ်တန့ၢ်လၢၤဘၣ်. လၢပလဲၤဟံးအလီၢ်န့ၣ် လၢကၠိအလီၢ် လၢနပှ့ၤလၢ online မ့ၢ်ဂ့ၤ နကက့ၤ return က့ၤလီၤဖဲန့ၣ်န့ၣ်ဒီး ဆါန့ၢ် အဝဲဒၣ် နက့ၤဆါန့ၢ်ဖဲ 10 20 လီၤ မ့ၢ်တဲတၢ်ကတိၤလၢာ်န့ၣ်. အဝဲန့ၣ်မ့ၢ်ဒၣ် တၢ်လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ မ့ၢ်ဒၣ်တၢ်မၤထံမၤကီၢ်, အဝဲန့ၣ် ဝံၤလီၤဒီးတၢ်ဒုးတၢ်ယၤန့ၣ်ဒ်န့ၣ်စ့ၢ်ကီးလီၤ. အဒိန့ၣ်ဒီးခဲခဲအံၤန့ၣ်ဒီး နကွၢ်အံၤခိၣ်နၢ်လၢ အကၢ်ဒီးဒုးတၢ်ယၤတၢ်သ့ၣ်တဖၣ် ပမ့ၢ်တဲတၢ်ကတိၤလၢအလၢာ်, ဒီးပဒိၣ်ပပှၢ် ဘၣ်မနုၤလဲၣ် ပဒိၣ်ပပှၢ်လၢသူအီၤတၢ်ဒုးတၢ်ယၤသ့သ့ၣ်တဖၣ်န့ၣ်ဒီး အဝဲ တၢ်လဲၤထီၣ်လဲၤထီၣ် အီၣ်ဘၣ်အီဘၣ် ဘၣ်မနုၤလဲၣ် အဝဲသ့ၣ်အသးတအိၣ်လၢ ကသူၣ်ထီၣ်ထံသူၣ်ထီၣ်ကီၢ်ဘၣ် အိၣ်ဒၣ်ကသူအီၤဝဲဒၣ်တၢ်ဒုးတၢ်ယၤဒီး ကမၤဝဲဒၣ်တၢ်ဘျုးတၢ်ဖှိၣ်လၢဟံၣ်ဖိဃီဖိဂီၢ်မ့ၢ်ဂ့ၤ, ဒီး ဟီၣ်ကဝီၤလၢကၠီၣ်ဝဲန့ၣ်သ့ၣ် တမ့ၢ်လၢထံကီၢ်ဒီတဘ့ၣ်ဘၣ်. အဒိန့ၣ်ဒီး ဘီမုၢ်ဆံသူၣ်ပ့ၤဟဲဒိန့ၣ်ဒီး အဝဲသ့ၣ်မ့ၢ်ကၢ်ဒီးဒုးတၢ်, ဒီးကစၢ်မၤဝဲန့ၣ်ဒီး အီၣ်ဝဲသ့လီၤ. ဒီးထံဖိကီၢ်ဖိလၢကဟီၣ်ခိၣ်ကဝီၤကဝီၤန့ၣ်ဒီး မၤဝဲသ့လီၤ. ဘၣ်မနုၤလဲၣ် ခဲခဲပပှၤကညီန့ၣ်ဒီးပတဲလံ ပပှၤကညီန့ၣ်ဒီး ယဲန့ၣ်လၢယတဲတၢ်ခီၣ်ထံးလံၤလံၤန့ၣ် သုမ့ၢ်ကနၣ်ဒီး ယတဲတမ့ၢ်ထဲပဒုးတၢ်အဃိဒီးပနၢၤတၢ်န့ၣ်ဒီးတမ့ၢ်ဘၣ်. ပကဒုးလီၤပှီၢ်သုးမီၤစိရိၤပနၢၤတၢ်အဃိန့ၣ်ဒီး တၢ်ဝဲန့ၣ် ယတဲဒီးပှၤထီဒါယၤဒီဒူၣ်လီၤ. နာ်က့ဒီးယတအဲၣ်ဒိးတဲလၢၤဘၣ်. မ့ၢ်ယမ့ၢ်တဲန့ၣ်ဒီး အကဲထီၣ်ဒ်သိးတၢ်အ့ၣ်လိာ်ဆိးက့တခါလီၤ. နာ်က့ဒီးမ့ၢ်ကဲထီၣ်အသးလၢခံဒီး သုဒၣ်ဝဲသုကသ့ၣ်ညါလီၤ. ဘၣ်မနုၤလဲၣ် သုးမီၤစိရိၤအခီပညီန့ၣ်မ့ၢ် ဘၣ်မနုၤပဘၣ်ဒုးလီၤပှီၢ်သုးမီၤစိရိၤလၢသုးမီၤစိရိၤသနူလဲၣ်. ဒီးပမ့ၢ်ဒုးလီၤပှီၢ်သုးမီၤစိရိၤလၢသုးမီၤစိရိၤသနူဒီး မီၤစိရိၤသနူဝဲန့ၣ် လဲၤအိၣ်လဲၤဒိးဘၢတၢ်တခါန့ၣ်လီၤ. အိၣ်ဖဲန့ၣ်လီၤ. မီၤစိရိၤသနူန့ၣ် လီၤမၢ်တသ့ဘၣ်. အဃိန့ၣ်န့ၣ် ကီၢ်သူလ့ၤလၢအမ့ၢ်အတီလၢ အကဟဲအိၣ်ဖျါထီၣ်ဝဲန့ၣ်န့ၣ် ပတဲလံ တၢ တမ့ၢ်လၢပဘၣ် ဒုးသံဒုးဟးဂီၤဒုးလီၤပှီၢ်အံၤ မီၤစိရိၤတမ့ၢ်ဘၣ်. ဘၣ်ဆၣ်လၢပဘၣ်ဒီသဒၢသး ပဘၣ်တြီဆၢ ဝဲန့ၣ်ဒီး ပကဘၣ် ဒုးသ့ၣ်ညါပှၤကညီနီၢ်နီၢ်လၢပလီၢ်ကီဝဲဒၣ် ပထံပကီၢ်လီၤ. ပလီၢ်ကီ ခဲအံၤဒီးပတဲလံ ပဘၣ်လဲၤလၢ UN platform န့ၣ်ဒီး ပဘၣ်ကတဲာ်ကတီၤသး ပကဘၣ်ဒုးထံၣ်ဝဲဒၣ်ဟီၣ်ခိၣ်လၢ ပှၤတဖုဒီးအလီၢ်ကီအထံအကီၢ်လီၤန့ၣ်ဒီး ကီၢ်သူလ့ၤလီၤန့ၣ်ဒီး အဝဲန့ၣ်န့ၣ် ပကဘၣ်ပာ်ဖျါအီၤဖျိဖျိဖျါဖျါ ပကဘၣ်ဒုးထံၣ်အီၤ ပမ့ၢ်တဲတၢ်ဒီးကလုာ်ဂၤမ့ၢ်ဂ့ၤ, ပမ့ၢ်တဲတၢ်ဒီးပှၤဂၤမ့ၢ်ဒီး အိၣ်လၢပကဒုးလီၤပှီၢ်သုး ပကဒုးတၢ်ဒီးသုးမီၤစိရိၤ, သုးမီၤစိရိၤဖုအၢသံလိာ်သံန့ၣ်ဒီး ပတၢ်ဝဲန့ၣ်ဒုး ခီဖျိဒီး ပမ့ၢ်တတဲဝဲဒၣ်ထံကီၢ်ဂ့ၤနီတမံၤဘၣ်န့ၣ်ဒီး အဝဲန့ၣ်န့ၣ် ပကဲထီၣ်တသ့ ဘၣ်မနုၤလဲၣ်ခဲခဲအံၤန့ၣ်ဒီး ပှၤအါဂၤ တဲတ့ၢ်ဝဲလံတၢ်ကတိၤ ဒီးပှၤတဲတ့ၢ်ဝဲအါမးလံ. ဘၣ်ပှၤကညီန့ၣ်ဒီး ပတၢ်ဃူတၢ်ဖိးတအိၣ်ဘၣ်, ပသူၣ်ထီၣ်ပတၢ်ကူၣ်ဘၣ်ကူၣ်သ့တအိၣ်ဘၣ်, ပကသူၣ်ထီၣ်ထံသူၣ်ထီၣ်ကီၢ်ဒ်လဲၣ်. ပတၢ်သ့ၣ်ညါတအိၣ်ဘၣ်, ပတၢ်ဃူတၢ်ဖိးတအိၣ်ဘၣ်, တၢ်ကူၣ်ဘၣ်ကူၣ်သ့တအိၣ်န့ၣ် ကလဲၤသူၣ်ထီၣ်ထံသူၣ်ထီၣ်ကီၢ်ယၤလဲၣ်. အဝဲန့ၣ်တၢ်သံကွၢ်ဒိၣ်ကတၢၢ်. ဒီးခံဒီးတၢ်စံးဆၢဖဲဟီန့ၣ်န့ၣ်, တၢ်ဝဲန့ၣ်န့ၣ် ခီဖျိ တၢ်ဝဲတၢ်ကတိၤဒီးတၢ်သံကွၢ်ဝဲန့ၣ် အနီၢ်ကီၢ်ဟီဒီး အတမ့ၢ်ဒ်န့ၣ်ဘၣ်. အနီၢ်ကီၢ်ဟီန့ၣ်ဒီး ပလဲၤပဆိကမိၣ်လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, တၢ်ဃူတၢ်ဖိးမ့ၢ်ဂ့ၤ, ပလဲၤဆိကမိၣ်လၢ တၢ်သ့ၣ်တဖၣ်န့ၣ် တၢ်လၢပဘၣ်မၤအီၤဒီးတၢ်လၢကဘၣ်အိၣ်ထီၣ် ပတမၤအီၤဘၣ်အဃိန့ၣ်ဒီး ပလဲၤဆိကမိၣ်တၢ်သ့ၣ်တဖၣ်န့ၣ် ပဆိကမိၣ်တၢ်ကူၣ်ဘၣ်ကူၣ်သ့ ဒီး ပမ့ၢ်တဘျီဃီပထိၣ်သတြီၤဒီး ပှၤဖံးဘၣ်ခိၣ်လၢပှၤန့ၢ်ဘၣ်တၢ်သဘျ့အနံၣ် 40, 50, နကလဲၤထိၣ်သတြီၤသးဒီးယိၤ, နလဲၤထိၣ်သတြီၤပယီၤ, နလဲၤထိၣ်သတြီၤဒီး Singapore မ့ၢ်ဂ့ၤ, နကလဲၤထိၣ်သတြီၤအမဲရကၤ ခဲနသ့ဝဲလၢပှၤန့ၢ်တၢ်သဘျ့အနံၣ် 40, 50 လံဒီး နဘၣ်ထိၣ်သတြီၤနသးန့ၣ် လၢအနံၣ် 50 အန့ၢ်တၢ်သဘျ့အခါန့ၣ် အမဲရကၤန့ၣ် အမၤဒ်လဲၣ်, အအီၣ်အီဒ်လဲၣ်, အကျဲမုၢ်လါအိၣ်ပှဲၤဘိလဲၣ်. လၢယိၤကီၢ်န့ၢ်တၢ်သဘျ့အခါန့ၣ် အကျဲမုၢ်ခိၣ် အကျဲမုၢ်လါဒၢးတၢၢ်ပှဲၤဘျဲၣ်လဲၣ်. အဒ်သိးပှၤကညီခဲခဲအံၤလီၤ အတလီၤဆီဘၣ်. အဃိန့ၣ်ဒီး ပတဘၣ်ဆိကမိၣ်ဒိၣ်တၢ်ဒီးဘၣ်ထိၣ်ပသးလၢခဲခဲအံၤဒီး ပတၢ်တအိၣ်ဒံးအလီၢ်လီၤ. ပလဲၤထိၣ်ပသးလၢပှၤန့ၢ်တၢ်သဘျ့နံၣ် 30, 40 န့ၣ်ဒီး အဝဲန့ၣ်မ့ၢ်တၢ်တခါလၢပှၤဆှၢန့ၢ်ကမၣ်န့ၢ်ပှၤတၢ် တၢ်နီၢ်နီၢ်ကီၢ်ကီၢ်န့ၣ်န့ၣ် ပဘၣ်ပာ်ဖျါထီၣ် တၢ်န့ၣ်ဒီး ပလုၢ်ပလၢ်ပထူသနူပတၢ်ဆဲးတၢ်လၤ ပကျိာ်ပကျး ပကျိာ်ပတကျိာ်န့ၣ်ဒီး ပှၤတဖုအလီၢ်ကီတၢ်ဝဲအံၤဒီး ဟံးဃာ်တၢ်ဝဲဒီး အတၢ်မ့ၢ်တၢ်ဝဲအံၤန့ၣ်ဒီး ပပာ်ဖျါထီၣ်န့ၣ်ဒီး အဝဲန့ၣ်န့ၣ် အဂ့ၤကတၢၢ်လီၤ ရှဲကတၢၢ်လီၤ. ဒီးပှၤကထံၣ်ပှၤလၢအမၤစၢၤတၢ်န့ၣ်လီၤ. နမ့ၢ်ကဲပှၤကူၣ်ဘၣ်ကူၣ်သ့မ့ၢ်ဂ့ၤဒီး နကမၤစၢၤပှၤတဂၤ နထံၣ်နသ့ၣ်ညါလီၤ. အဒိန့ၣ်ဒီး ပှၤတဂၤဟဲလၢနအိၣ်န့ၣ်ဒီး ပှၤသ့ၣ်ညါပှၤန့ၢ်ထံကီၢ်တဘျုးနံၣ်လၢအဃိဒီး ပှၤတဲကွၢ်နာ်က့ ထံကီၢ် နတၢတၢတအိၣ်ဖျၢၣ်တအိၣ် မ့ၢ်နကါ ကျဲမုၢ်ကျဲဘိတအိၣ် နကလဲၤမၤထံကီၢ်ယၤ ပှၤကူၣ်ဘၣ်ကူၣ်သ့ ပှၤထံဒိၣ်ကီၢ်လဲၢ်န့ၣ် အတကွၢ်တၢ်ဒ်န့ၣ်ဘၣ်. ပှၤထံဒိၣ်ကီၢ်လဲၢ်န့ၣ် အသ့ၣ်ညါလၢအကမၤစၢၤန့ၣ် တၢ်တၢ်တဖုန့ၣ်ဒီး အဝဲထံၣ်လီၤထံကီၢ်န့ၣ် အီ လၢအပူၤကွံာ်အနံၣ် 50 ခါန့ၣ်ဒီး ပတၢ်အိၣ်မူန့ၣ်ဒ်အံၤလီၤ. နာ်က့ဒီး ခီဖျိပစးထီၣ်သူၣ်လီၤဆီလီၤတၢ်အဃိန့ၣ်ဒီး ခဲခဲပအိၣ်ဒံး ပှၤတဖုအံၤဒီး အတၢ်လိၣ်ဘၣ်န့ၣ် ဒ်သိးပှၤလီၤ. နာ်က့ဒီးမ့ၢ်စးထီၣ်တနံၤညါအံၤဒီး အဖိအလံၤခါဆူညါန့ၣ်ဒီး ကထံၣ်ဘၣ်သူအသးလီၤ. အဝဲန့ၣ် ပှၤလၢကူၣ်ဘၣ်ကူၣ်သ့ ပှၤလၢအထံၣ်တၢ် ပှၤလၢအသ့ၣ်ညါနၢ်ပၢၢ်တၢ်န့ၣ်ဒီး ကွၢ်တၢ်ဒီးဆိကမိၣ်တၢ်ဒ်န့ၣ် ကွၢ်လီၤထံးဒီးဆိကမိၣ်ဝဲ နကီၢ်ဒီးဖ့စိၣ်ဖ့ရ့ ကဲမုၢ်ကျဲမုၢ်ကျဲဘိတအိၣ် သ့ၣ်မုၢ်သ့ၣ်ပှၢ်တအိၣ် တၢ်ကိၢ်ဖ့လ့ ပှၤဆိကမိၣ်ကါတအိၣ်တၢ်တအိၣ် ပှၤကူၣ်ဘၣ်ကူၣ်သ့တကွၢ်လၢ်ယါန့ၣ် ပှၤလၢကွၢ်ယါအိၣ်ဒၣ်ပှၤ ကီၢ်တဘ့ၣ်ဃီလၢနအိၣ်အပူၤခဲကယဲၢ် လၢအမၤတရီတပါတၢ်တဘ့ၣ်န့ၣ် အဃိန့ၣ်ဒီး ကီၢ်သူလ့ၤလၢအမ့ၢ်အတီန့ၣ် သးသဟီၣ်ဝဲကဘၣ်အိၣ် ယထံကီၢ် အဖှီၣ်အယာ် ကီၢ်ဝဲန့ၣ်ယကီၢ် တၢ်အဲၣ်တခါန့ၣ်ဒီး အတဘၣ်ဃး အတဘၣ်ဃးဒီး တၢ်ဒိၣ်ထီၣ်ထီထီၣ်နီတမံၤဒံးဘၣ် လၢနကပာ်ဖျါထီၣ်ထံသဘျ့ကီၢ်သဘျ့န့ၣ် တၢ်အဲၣ်လၢအိၣ်လၢနပူၤဝဲန့ၣ်န့ၣ် တၢ်လီၢ်တၢ်ကျဲထံကျိထံကွာ်ကစၢၢ်ကလိ တၢ်လၢအိၣ်လၢကီၢ်သူလ့ၤအပူၤဝဲန့ၣ်ဒီး နဘၣ်ပာ်ဖျါထီၣ်မ့ၢ်တၢ်ဃံလၤခဲလၢာ်ကဆ့ နလီၢ်ကီၢ် ပှၤဂၤကဘၣ်ထံၣ်ဝဲလၢ နန့ၣ်အဲၣ်တၢ်တခါအံၤန့ၣ်ဒီး အဝဲန့ၣ်နီၣ်ဂံၢ်တၢ နီၣ်ဂံၢ်တၢ တၢ်လၢအအိၣ်လၢကီၢ်သူလ့ၤပူၤန့ၣ် နဘၣ်ပာ်ဖျါထီၣ်ဖျိဖျိဖျါဖျါ လၢပှၤကထံၣ်လၢနအဲၣ်တၢ်လၢအိၣ်လၢကီၢ်သူလ့ၤဝဲန့ၣ် နီၣ်ဂံၢ်တၢ လၢညါဒ်ပတဲလီၤဝံၤလံန့ၣ်မး နကဘၣ်ဒုးအိၣ်ထီၣ်ကီၢ်သူလ့ၤပဒိၣ် နကဘၣ်ဒုးအိၣ်ထီၣ်ဝဲဒၣ် တၢ်လီၢ်တၢ်ကျဲ န territories လၢအလဲၤအထီထဲလဲၣ် ဒီးနမၤလီၤတံၢ်ဝံၤန့ၣ်ဒီး သးသဟီၣ် သးသဟီၣ်လၢပှၤကမၤစၢၤနၤအံၤနီၤ တၢ်န့ၣ်ဒီး မုၢ်ကၢၢ်တၢ်တခါအံၤန့ၣ်န့ၣ် အဝဲန့ၣ်ပာ်လၢပခိၣ်နူာ်ပူၤ ပှၤတဆိကမိၣ်လၢနသုးမုၢ်သံၣ်ဘိ နကျိအိၣ်ဆံးအါလဲၣ် နကဘီယူၤပှဲၤဘ့ၣ်လဲၣ် နချံအိၣ်ပှဲၤဘ့ၣ်လဲၣ် ပှၤတကွၢ်တၢ်ယါန့ၣ်ဘၣ်. ပှၤကူၣ်ဘၣ်ကူၣ်သ့ ပှၤလၢထံဒိၣ်ကီၢ်လဲၢ်တၢ်တကွၢ်တၢ်ယါန့ၣ်ဘၣ် အသ့ၣ်ညါတၢ်အိၣ်သး. ပှၤတဂၤန့ၣ်ဒီး အတၢ်အိၣ်မူထဲန့ၣ်ဒီး အမ့ၢ်အိၣ်တတီၤန့ၣ်ဒီး အတလဲၤပျဲထီၣ်လၢအတီၤ 10, 20 ဘၣ်. အိၣ်တတီၤန့ၣ်ဒီးကဘၣ် မၤစၢၤဝဲဒ်လဲၣ် ဒ်သိးကထီၣ်ခံတီၤဂီၢ် သၢတီၤဂီၢ်န့ၣ် အဝဲတၢ်ကွံာ်ထီၣ်မိၢ်နၤယါန့ၣ်ဘၣ် ဒီးတထိၣ်သတြီၤနၤထံၣ်ကီးလၢ ပှၤလၢအပတီၢ်ထီဘၣ် သ့ၣ်ညါဝဲအပတီၢ် ပှၤတကလုာ်တကလုာ်အိၣ်ဒီးအပတီၢ် တၢ်ခဲလၢာ်ခဲဆ့န့ၣ် ဒ်သိးယတဲတအိၣ်ဒီးအ limit လီၤဝဲဒၣ်ဝဲလီၤ. အဃိန့ၣ်ဒီး တဟါညါဒ်ယအဲၣ်ဒိးတဲန့ၣ်ဒီး ကီၢ်သူလ့ၤလၢအမ့ၢ်အတီန့ၣ်ဒီး တၢ်န့ၣ်ဒီး သးသဟီၣ်မုၢ်ကၢၢ်လၢအိၣ်ဝဲအံၤ ဒီး အတဘၣ်ဃးဒီးပယီၤနီတမံၤဘၣ် အတဘၣ်ဆူးဘၣ် နမၤတၢ်ဝဲန့ၣ် အတဘၣ်ဒိဆါဝဲဒၣ်ပယီၤနီတမံၤဘၣ်. အိၣ်ဒံးတနီၤနီၤဒ်ဟဲတဲဝဲဒၣ်န့ၣ်ဒီး ကီၢ်ပူၤဒီးနအိၣ်ပှၤတဘျုးဒူၣ်ဒီးကလုာ်အဂၤန့ၣ် ဃ့လိာ်ထီၣ် ဃ့ထီၣ်ဝဲဒၣ်တၢ်ဃူတၢ်ဖိးကီၢ်ပယီၤပူၤန့ၣ် နကလဲၤဃ့လီၤဆီတၢ် ထံသဘျ့ကီၢ်သဘျ့တဖုန့ၣ် မ့ၢ်နတဆှါဘၣ်ဟါ. မ့ၢ်ဒ်သိး MTT တဲဝဲန့ၣ် မၤတၢ်တၢ်တဲဝဲန့ၣ် ပှၤကညီခဲနလဲၤတဲအီၤထံသဘျ့ကီၢ်သဘျ့ဒီး တလီၤဆီဒီး နလဲၤဃ့ထိအီၤဒီး နတဲအီၤထံသဘျ့ကီၢ်သဘျ့န့ၣ်ဒီး အခီပညီဒီး တလီၤဆီဒီး နလဲၤကိၣ်ဆါဝဲဒၣ် နလဲၤကိၣ်ဆါန့ၣ် မူစလ့ၣ်အထိညၣ်ဒီးန့ၣ် အဃိဒီးတၢ်ဝဲတၢ်မၤကမၣ်ပှၤ တၢ်မၤလီၤဘၢဝဲဒၣ်ပမဲာ် အနီၢ်ကီၢ်ပတၢ်အိၣ်မူပပှၤကညီဖိပကီၢ်သူလ့ၤအတဘၣ်ဃးဒီးကီၢ်ပယီၤတၢ်အံၤကီနီၤ ကီၢ်ပယီၤတၢ်အံၤကီတၢ်အ့ၣ်လိာ်ဆိးက့အတၢ် ဘၣ်ကီဘၣ်ခဲအတၢ် န့ၣ်ဒီးနီၢ်ကီၢ်န့ၣ် ပှၤကညီဖိမ့ၢ်တပာ်ဃုာ်နီတဂၤဘၣ်န့ၣ်န့ၣ် အရှဲကတၢၢ်လီၤ. အဃိန့ၣ်ဒီး ကီၢ်သူလ့ၤ KTL ထုးဖးသးဒီးတၢ်န့ၣ်ဒီး ထုကဖၣ်သးန့ၣ်တၢ်ဂ့ၢ်ဝဲအံၤ ပကတဲပၠးန့ၢ်သုရှဲရှဲဖိ, ကီၢ်ပယီၤတၢ်ဂ့ၢ်ကီန့ၣ် တမ့ၢ်ပတၢ်ဂ့ၢ်ကီဘၣ်. ကီၢ်ပယီၤထံရူၢ်ကီၢ်သဲးတမ့ၢ်ပထံရူၢ်ကီၢ်သဲးဘၣ်. ကလုာ်ဒူၣ်အတၢ်ဘၣ်ဂံာ်ဂူာ်န့ၣ် တမ့ၢ်ဝဲဒၣ် ပပှၤကညီဘၣ်. တၢ်ဘၣ်ဂံာ်ဂူာ်ဟီန့ၣ်ဒီး တၢ်လၢအတအိၣ်န့ၣ်ဒီး ပလဲၤဃ့တၢ်, ပလဲၤဃ့တၢ်လၢကီၢ်ပယီၤ, ကီၢ်ပယီၤတၢ်တအိၣ်နီတမံၤ, အတၢ်ဃူတၢ်ဖိးတအိၣ်ဘၣ်. နကလဲၤဃ့တၢ်မုာ်တၢ်ခုၣ်ဒီး နကလဲၤဃ့တၢ်လဲၤထီၣ်လဲၤထီ, တၢ်လဲၤထီၣ်လဲၤထီတအိၣ်နီတမံၤ ဒီးနကလဲၤဃ့ဝဲဒၣ် federal ဒီး တၢ်ဖံးသကိးမၤသကိး တၢ်ဃူတၢ်ဖိး တၢ်ထဲသိး အတၢ်ဃူတၢ်ဖိး တၢ်တအိၣ်နီတမံၤ နကလဲၤ, အဃိန့ၣ်ဒီး ထီပလီၤဘျၢဝဲဒၣ်လၢ ပယီၤတၢ်ကတိၤ, ပယီၤတၢ်ဖံးတၢ်မၤဝဲန့ၣ်ဒီး အဝဲမ့ၢ်ဒၣ် ပှၤတနီၤနီၤ ကီၢ်သူလ့ၤလၢအတူၢ်အယီၢ်တဘ့ၣ်န့ၣ် ခဲခဲအံၤန့ၣ်ဒီး အနာ်ဝဲ, သ့ၣ်ညါဝဲ ထံၣ်ဝဲဒၣ်လၢ ပှၤဂၤမၤသ့ဒီး ပမၤကဘၣ်သ့, ပကစၢ်တၢ်လီၢ်တၢ်ကျဲ, နာ်က့ဒီးပကသူဝဲဒၣ် ကျိာ်ပယီၤကျိာ်က့မ့ၢ်ဂ့ၤ, ပယီၤ passport မ့ၢ်ဂ့ၤ, ပကမၤသကိးသကိးဒ်လဲၣ်, ပကတဲသကိးလဲၣ်, သုးကလၢကဟဲထီၣ်ဆူညါတဖု အဟဲနာ်ဝဲဒၣ်လၢကီၢ်ပယီၤန့ၣ်ဒီး အမံၤန့ၣ်ကဘၣ်ဆီတလဲဝဲဒၣ်, မ့ၢ်နၢၤတၢ်ဝဲန့ၣ်န့ၣ် တမ့ၢ်လၢ Myanmar လၢၤဘၣ်. Burma ကဲထီၣ် Myanmar ကဲထီၣ် ကကဲထီၣ်မတၤလဲၣ်, အဝဲသ့ၣ်ဒၣ်တၢ်နာ်တၢ်မုၢ်လၢ်အိၣ်ဒ်န့ၣ် ဒီးဆိကမိၣ်ဝဲဒၣ်ကီၢ်ပယီၤဒီတဘ့ၣ်ဘ့ၣ်န့ၣ်န့ၣ် အတဆိကမိၣ်ဒီးပှၤတကလုာ်တကလုာ်အခွဲးအယာ်ဘၣ်. အနီၢ်ကီၢ်န့ၣ်ဒီး dictatorship အသး တၢ်ပၢဆူၣ်ပၢစိးသးသဟီၣ်န့ၣ်ဒီး ဟဲနုာ်လီၤဝဲကၠီလၢအပူၤလံခဲခဲအံၤလံ. ကဆီတလဲတၢ်ကမၤတၢ်လၢအသီက ဒိထီၣ်က့ၤကီၢ်တဘ့ၣ်အံၤအမံၤလၢအသီ. အဃိန့ၣ်န့ၣ် ပဝဲပှၤကညီဝဲအံၤန့ၣ်ဒီး တၢ်န့ၣ်ဒီး ပကီၢ်သူလ့ၤလၢအမ့ၢ်အတီဝဲအံၤန့ၣ်န့ၣ် တၢ်န့ၣ်ဒီး တဘၣ်ဘၣ်အၢဒီးကီၢ်ပယီၤထံရူၢ်ကီၢ်သဲးနီတစဲးဘၣ်. ဒ်သိးယတဲတ့ၢ်မုၢ်ကလံလံ, ခံ ပဝဲပှၤကညီအထံရူၢ်ကီၢ်သဲးန့ၣ်ဒီး ယိယိဖိလီၤ. တလိၣ်ပဟးထိၣ်ပသးလၢ ပှၤန့ၢ်တၢ်သဘျ့နံၣ် 20 30, ပဟးထိၣ်ပသးဒီးပှၤလၢအန့ၢ် နကလဲၤထိၣ်သတးဒီးပှၤလၢအတၢ်ကူၣ်ဘၣ်ကူၣ်သ့အိၣ် ပှၤအိၣ်ဒီးတၢ်ခွဲးတၢ်ယာ် တလိၣ်နထိၣ်နသးဘၣ်. တၢ်န့ၣ်ဒီးတၢ်လၢအိၣ်ဒီးနၤလၢနပူၤဒီး နကီၢ်သူလ့ၤပူၤတၢ်လၢအိၣ်နပူၤန့ၣ် အဝဲန့ၣ်အရ့ဒိၣ်ကတၢၢ်. အဝဲန့ၣ်ဒီး အဝဲန့ၣ်န့ၣ် နီၣ်ဂံၢ်ခံ လၢကီၢ်သူလ့ၤလၢအမ့ၢ်အတီ. သၢန့ၣ်ဒီး အဝဲကမျၢၢ် တၢ်သၢခါတခါအရ့ဒိၣ်ကတၢၢ် ယတဲတလီၢ်လီၢ်တလီၢ်လီၢ်လီၤ. ကမျၢၢ်ဒ်ကၢ်လီၤလၢယတဲလီၤတၢ်န့ၣ် ကမျၢၢ်ကဲပှၤရ့ဒိၣ်ကတၢၢ်လီၤ. ကိးသတြီဒီးပာ်ဖှိၣ်ထီၣ်သး လီၢ်ကီတၢ်မနုၤလဲၣ်. နာ်က့ဒီးခီဖျိထံၣ်ဝဲဒၣ်လၢတၢ်ဒုးတၢ်ယၤခဲခဲအံၤန့ၣ်ဒီး အဝဲထံၣ်ဝဲဒၣ်လၢ တၢ်ဒုးတၢ်ယၤန့ၣ် အဝဲနာ်ဝဲလၢ အကဲဝဲဒၣ်တၢ်မ့ၢ်တၢ်တီတခါ, ဒီးအကဲဝဲဒၣ်တၢ်တခါလၢဒ်သိး တၢ်မံမီၢ်လၢအမိၢ်ပၢ်ဖံဖုတဲစၢၤကီၢ်သူလ့ၤကီၢ်လါလၢ တဘ့ၣ်န့ၣ်န့ၣ်ဒီး အနီၢ်ကီၢ်န့ၣ် အိၣ်လီၤပှၤမၤတဒၢအမဲာ်လၢတၢ်ဒုးတၢ်ယၤလီၤ. ဒ်သိးယတဲမုၢ်ကၢန့ၣ်န့ၣ် တၢ်ဒုးတၢ်ယၤန့ၣ် ပှၤလၢသူၣ်အီၣ်ဝဲသ့သ့ၣ်တဖၣ်န့ၣ်ဒီး သူၣ်အီၣ်ဝဲအဘျုးအဖှိၣ်တဖၣ်န့ၣ်ဒီး အဝဲသ့ၣ်အတၢ်ကဲဘျုးကဲဖှိၣ်လီၤ. အီၣ်ဘၣ်အီဘၣ်, လဲၤဘၣ်က့ၤဘၣ်. နၤန့ၣ်နကဲကမျၢၢ်အဒိဒီးနဖိန့ၣ်ဒီး မ့ၢ်ဖျဲးဘၣ်ဖုးတဂၤန့ၣ်ဒီး အဒိန့ၣ်ဒီး ထံဖိကီၢ်ဖိသ့ၣ် ယတဲထံဖိကီၢ်ဖိအဂီၢ်, နဖိမ့ၢ်ဖျဲးဘၣ်ဖုးတဂၤခဲခဲန့ၣ်ဒီး အမ့ၢ်ဒုးတၢ်ဒီး မ့ၢ်ထီၣ်တုၤလၢတၢ်စိတၢ်ကမီၤခဲအံၤဖဲန့ၣ်ဒီး မ့ၢ်နၤဒီးနံၣ်ဖိဃီဖိဒီးနဖိန့ၣ်ဒီး မၤအီၣ်ကသ့. ဘၣ်မနုၤလဲၣ် ပှၤသူအီၣ်ဝဲဒၣ်တၢ်ဒုးတခါအံၤလၢတၢ်လုၢ်အီၣ်နီၢ်ခိသးသမူအဂီၢ်လီၤ. တဘၣ်ဃးလၢတၢ်ဒုးထံဒုးကီၢ် နီတမံၤဘၣ် မ့ၢ်တဲန့ၣ်န့ၣ် မ့ၢ်တဲလၢတၢ်ကတိၤလၢအလၢာ်န့ၣ် လၢခဲခဲအံၤမး နာ်က့ခါဆူညါတၢ်ဆီတလဲမ့ၢ်အိၣ်ဒီး ကလဲၤတမံၤ ခဲခဲအံၤန့ၣ်ဒီးမ့ၢ်ဒၣ်ဒ်သိး ပမူကသ့ပအီၣ်ကသ့အဂီၢ်လီၤ ပဘၣ်ဒုးတၢ်လီၤ. ပမ့ၢ်တဒုးတၢ်ဒီး ပမူတသ့အီၣ်တသ့ဘၣ်န့ၣ် အဖျါန့ၣ်ဖျါလီၤဒ်န့ၣ်လီၤ. ထီဘိယတဲကဒီး ပှၤဒုးတၢ်ဒုးတၢ်ဘူးကိးဂၤဒဲးလီၤ. နာ်က့ဒီး ခိၣ်နၢ်လၢအဒိၣ်အထီသ့ၣ်တဖၣ်အံၤန့ၣ်ဒီး ခိၣ်နၢ်လၢအဒိၣ်အထီသ့ၣ်တဖၣ်အံၤန့ၣ်န့ၣ် အဝဲဒၣ်ခီဖျိလၢပှၤဒုးတၢ်ဖိသ့ၣ်တဖၣ် လၢညါ ဝဲဒၣ် Washington န့ၣ်န့ၣ် အမဲရကၤ first president တဂၤန့ၣ်န့ၣ် George Washington န့ၣ်န့ၣ် အဝဲသ့ၣ်ဒုးတၢ် ဒီးအကစၢ်ဒၣ်ဝဲဒီးထံသဘျ့ကီၢ်သဘျ့တၢ်ရဲၣ်တၢ်ကျဲၤန့ၣ်ဒီး ဟဲထီၣ်လၢအကစၢ်ခိၣ်နူာ်လီၤ. အဝဲသ့ၣ်တၢ်ကိးမိၢ်ကိးပၢ်ပှၤညီနီတဂၤဘၣ်. အတဒုးအိၣ်ထီၣ်ဝဲဒၣ် ပှၤမၤ တၢ်ပၢတၢ်ပြးဟဲထီၣ်လၢသုးပူၤဖဲန့ၣ် ဘၣ်မနုၤပှၤတဖုန့ၣ်ဒီး အဲၣ်ဒိးဒုးတၢ် အဲၣ်ဒိးလီၢ်ကီထံသဘျ့ကီၢ်သဘျ့အကဘၣ်ဒုးတၢ် ဃုာ်ဒီးတၢ်ပၢတၢ်ပြးဟဲထီၣ်ဖဲန့ၣ် သးသဟီၣ်န့ၣ် ဟဲပၢၢ်လီၤဖဲန့ၣ် ထံသဘျ့ကီၢ်သဘျ့ နဟဲထီၣ်ဖဲပှၤဒုးတၢ်ပူၤဖဲန့ၣ် အဝဲန့ၣ်န့ၣ် ဒီးအဝဲသ့ၣ်မၤနၢၤတၢ် ခဲခဲအံၤဟီဒီးအဒုးတၢ်တဖုန့ၣ်ဒီး ဝဲပတၢ်ဟီန့ၣ်ဒီး KNLA ဒီး KNDO ဒုးတၢ်ဟီန့ၣ်ဒီး အလဲၤပာ်မိၢ်ပာ်ပၢ်ဖုတမ့ၢ်ပှၤတဖုဃီလၢ ပှၤအဲၣ်ဒိးဒုးတၢ်သးသဟီၣ်တဖုန့ၣ်ဒီး အဝဲန့ၣ်နကန့ၢ်ဘၣ်ကီၢ်သူလ့ၤလၢအတူၢ်တဘ့ၣ် အဝဲန့ၣ်ယတဲဒၣ်ကတိၤန့ၣ် ခီပညီယဲန့ၣ် နာ်က့ဒီး တၢ်ပၢတၢ်ပြး မ့ၢ်ဟဲထီၣ်လၢပှၤတဂၤလၢအဒုးတၢ်ခိၣ်နူာ်ပူၤဖဲန့ၣ်မ့ၢ်ဂ့ၤ, ဒီးသူၣ်ထီၣ်ဆီလီၤဝဲဒၣ် ဒုးအိၣ်ထီၣ်ဝဲဒၣ် တၢ်ပၢတၢ်ပြးလၢဟဲထီၣ်လၢ တၢ်ပူၤဖဲန့ၣ်တခါန့ၣ်ဒီး အဝဲန့ၣ်နကထံၣ်ဘၣ်လီၤဆီ အဝဲန့ၣ်န့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲ ဘၣ်မနုၤလဲၣ်န့ၣ်ဒီး ပခိၣ်ပနၢ်လၢမုၢ်မဆါတနံၤညါအံၤန့ၣ်ဒီး တၢ်ဒုးတၢ်ယၤန့ၣ်ဒီး အဝဲသ့ၣ်မ့ၢ်ခိၣ်နၢ်လၢပကိးမိၢ်ကိးပၢ်ခဲ KNLA KNDO ကိးမိၢ်ကိးပၢ် မ့ၢ်တၢ်ဒုးတၢ်ယၤန့ၣ်ဒီး တမ့ၢ်လၢ အသူၣ်အိၣ်သးအိၣ်ဝဲထဲန့ၣ် အိၣ်ဒၣ်ဘၣ်မၤဒ်သိး ဒီကဒၢတၢ်တသ့ ကတိၤတၢ်ကသ့ ကးကွံာ်လီၤသီသ့ အီၣ်ဘၣ်ကသ့ လဲၤဘၣ်ကသ့ က့ၤဘၣ်ကသ့ မူကသ့ ဒီးမၤတၢ်ကါအံၤလီၤ. တမ့ၢ်လၢကဒုးနၢၤတၢ်အဂီၢ်က့ၤဘၣ် ကဒုးဆူၣ်တၢ်အဂီၢ်ဒီးတမ့ၢ်က့ၤဘၣ်. အဝဲသ့ၣ်ကတိၤဃာ်ဒီးတတိၤဃာ်က့ၤဘၣ်. ဒီးကဒုးနၢၤတၢ် တဲာ်တဲာ်ဖျုးဖျုးတမၤဝဲဘၣ် တအိၣ်ဘၣ်. အဃိဒီးတဟါညါအံၤဒီး ကသူလ့ၤ လၢအတူၢ်တဘ့ၣ်ဒီး ပာ်ဖျါထီၣ်န့ၣ် သုတစဲးဖိ မတၤမၤဝဲလဲၣ်ခဲခဲအံၤ. ဒီးမ့မ့ၢ်လၢကီၢ်သူလ့ၤလၢအစ့တဘ့ၣ်န့ၣ်ဒီး ခဲအိၣ်ဖဲလဲၣ် ဖျါထီၣ်လံဧါ, အိၣ်လၢမတၤပူၤလဲၣ်. ဒီးကီၢ်သူလ့ၤလၢအစ့တဘ့ၣ်န့ၣ်ဒီး အကဘၣ်ဟဲက့ၤတုၤဝဲဒၣ်ထံဖိကီၢ်ဖိလီၤ. ထံဖိကီၢ်ဖိတၢ်ကိးသတြီဒီး ထံဖိကီၢ်ဖိအတၢ်မိၣ်န့ၢ်သးလီန့ၣ်ဒီး ခိၣ်နၢ်ကဘၣ်နၢ်ဟူဝဲ ခဲခဲအံၤဒီးအိၣ်ဒၣ်လၢ တၢ်ကရၢကရိသုးဖုဒိၣ်ဒိၣ်စိ တၢ်ကရၢဖုဒိၣ်စိဒီး အဝဲဒၣ်ကမၤထီၣ်ဝဲ ကမၤတၢ်လၢထံဖိကီၢ်ဖိအဂီၢ် ဒီးမၤတၢ်ဒီးခိၣ်ဒိၣ်မဲာ်တအိၣ် တလီၤတံၢ်လီၤဆဲးနီတခါဘၣ်. အဃိန့ၣ်ဒီး KTLA လၢကိးလီၤသးကီၢ်သူလ့ၤဝဲန့ၣ် ပမ့ၢ်မၤကမၣ်တၢ်န့ၣ်ဒီး အန့ၣ်ကမ့ၢ်တၢ်ကတၢၢ်လီၤ. KNDO KNLA KNU မၤကမၣ်တၢ်န့ၣ် တမ့ၢ်တၢ်ဝံၤဒံးဘၣ်. တမ့ၢ်တၢ်ကတၢၢ်ဘၣ်. KNU KNDO KNLA အမ့ၢ်လီၤပှီၢ်န့ၣ်ဒီးတမ့ၢ်တၢ်ကတၢၢ်ဘၣ်. ဘၣ်ဃးလၢ KTLA ကီၢ်သူလ့ၤ အဝဲန့ၣ်ဒီး တၢ်မ့ၢ်တၢ်တီလၢအကဘၣ်အိၣ်ဖျါထီၣ်ပှဲၤတၢၢ်တဘ့ၣ်န့ၣ်ဒီး အဝဲန့ၣ်မ့ၢ်လီၤပှီၢ်မ့ၢ်လီၤမၢ်လီၤဒီး တၢ်စံၣ်စိၤတဲစိၤကညီဖိတၢ်စံၣ်စိၤတဲစိၤန့ၣ် ကဝံၤဒၣ်ဖဲန့ၣ်န့ၣ်လီၤ. တမ့ၢ်တဲပျ့ၤသုတဲလိာ်ကွဲသုဘၣ်. ဘၣ်မနုၤလဲၣ်န့ၣ်ဒီး တၢ်ကတိၤလၢကီၢ်သူလ့ၤဝဲဒီး နမ့ၢ်သံကွၢ်န့ၣ် မတၤကိးထီၣ်ဝဲ မတၤဒိထီၣ်ဝဲလဲၣ် ပှၤတဲတဘူၣ်နီတဂၤဘၣ်. ပှၤတတဲနီတဂၤဘၣ်. ဘၣ်မနုၤလၢ နမ့ၢ်လဲၤသံကွၢ်ခိၣ်နၢ်လၢအဒုးတၢ်ဖဲလဲၣ်တဂၤလဲၣ်. ဘၣ်မနုၤလဲၣ် တၢ်ဝဲန့ၣ်အိၣ်ဒီးတၢ်စံၣ်စိၤတဲစိၤ အိၣ်ဒီးတၢ်ကတိၤ ပှၤဝံပှၤကညီဝံအမီၢ်ကတိၤပာ်ဝဲဒၣ် အဃိန့ၣ်ဒီး ကီၢ်သူလ့ၤ လၢပကကိးလၢကီၢ်လီၤဝါကျိာ်ဒီး KTL အဃိန့ၣ်ဒီး အဝဲအံၤ ပကဘၣ်ပလီၢ်သကိးပသး KTLA ဝဲဒ်သိးသုတလီၤမၢ် ကီၢ်သူလ့ၤဝဲသုတလီၤမၢ်အဂီၢ်, နကဲအီၤဒီးပကဲဝဲဒၣ်ပှၤကညီ ပသူလၢပပှၤကညီန့ၣ်ဘၣ်လီၤမး, ကီၢ်သူလ့ၤ နကဲဒီးကျိာ်ခဲလၢာ်ခဲဆ့န့ၣ်ဒီး ကီၢ်သူလ့ၤဒ်ပမ့ၢ်တဲလၢကီၢ်လီၤဝါကျိာ်ကဘၣ်မ့ၢ် ခးသးလးန့ၣ်, နကလဲၤကိးယဲလီၤ, ခးသးလး, ခးသးလးကလံၤသုး, ခးသးလး, ခးသးလးခိသုး, ခးသးလးထံသုး, အဒိန့ၣ်န့ၣ်, အဝဲန့ၣ်လၢပှၤကညီအကျိာ်, အဝဲန့ၣ်န့ၣ် ခးသးလးကဘၣ်ဟဲအိၣ်ထီၣ်ဝဲဒၣ်လီၤတံၢ်လီၤဆဲး, လၢကီၢ်သူလ့ၤ, မ့ၢ်လၢကီၢ်လီၤဝါကျိာ်လၢ KTL, အဃိန့ၣ်ဒီး အိၣ်ဒံးတစဲးဖိဒံး ခီဖျိတၢ်ကသူဝဲဒၣ်ခးသးလး, ခးသးလး KTL ဧါ, ခီဖျိကဘၣ်ဒိၣ်စိယၤလဲၣ်. အဃိန့ၣ်ဒီး အဝဲအံၤန့ၣ် ပပှၤကညီအတၢ်န့ၢ်သါ နမၤလီၤမၢ်တန့ၢ်ဘၣ်, ကီၢ်သူလ့ၤတဖျၢၣ်အံၤန့ၣ် နလဲၤမၤဒ်သိးပယီၤတသ့ဘၣ်, Myanmar Burma Burma ကဆီတလဲ ပတဘၣ်လီၤဂာ်ပှၤသ့ၣ်တဖၣ်န့ၣ်ဘၣ်. တၢ်အါစုအါဘျီန့ၣ်ဒီး ပှၤတဲဝဲဒၣ် ပယီၤဒီးဆီတလဲမၤမၤဒီး မ့ၢ်တလီၢ်ကီကီၢ်သူလ့ၤဒီး ဆီတလဲ ပာ်ဖှိၣ်ထီၣ်လိာ်သးဒီးကိးထီၣ်လၢအဂၤသီတမံၤမး, တၢ်ဝဲန့ၣ်မ့ၢ်တၢ်ကတိၤဟးဂီၤလီၤ, တၢ်ကတိၤတကိးတသီဘၣ်လီၤ. ပမ့ၢ်ကျိာ်န့ၣ်ဒီးကီၢ်သူလ့ၤန့ၣ်ဒီး ပမၤတၢ်သ့လီၤ, တလိၣ်လၢပဆီတလဲဒ်သိးပယီၤဘၣ်. ပဘၣ်မၤဒ်သိးပယီၤန့ၣ် အလီၢ်တအိၣ်ဘၣ်. ပတဘၣ်ကွၢ်လိပယီၤဘၣ်. ယဲယမ့ၢ်သ့မ့ၢ်ဘၣ်န့ၣ် ကီၢ်သူလ့ၤအကၠိန့ၣ်ဒီး ယတမ့ၢ်ပှၤအဲၣ်ဒိးသိၣ်လိပယီၤဘၣ်. ယတဲဒၣ်ခဲခဲန့ၣ် ကီၢ်သူလ့ၤအကၠိပူၤန့ၣ် ဒဲကဝီၤကၠိန့ၣ် တလိၣ်သိၣ်လိပယီၤဘၣ်, ဘျုးတအိၣ်ဘၣ်, ထုးဒီးကွံာ် ယမ့ၢ်ကဲဝဲဒၣ်ကီၢ်သူလ့ၤပှၤဘၣ်မူဘၣ်ဒါကူၣ်ဘၣ်ကူၣ်သ့မူဒါခိၣ်န့ၣ်န့ၣ်, ပယီၤကျိာ်န့ၣ် ပဲလီၤကွံာ်လၢအမဲာ်ဘိခဲလၢာ်ခဲဆ့န့ၣ် ဝံၤလီၤ, အဘျုးတအိၣ်နီတမံၤဘၣ်. လၢပယီၤကျိာ်အလီၢ်န့ၣ် ဖၢလီၤက့ၤလၢယိၤန့ၣ်န့ၣ် ပှၤယိၤကီၢ်တလဲၤကဲအီၣ်ကုၢ်လၢကီၢ်ပယီၤနီတဂၤ, ပှၤကီၢ်ပယီၤကဲအီၣ်ကုၢ်လၢယိၤကီၢ်, အဃိန့ၣ်ဒီးနဘၣ်ပာ် ယိၤအလံာ်အီၤဒ်အိၣ်လၢယိၤကီၢ်ဒိၣ်ခါသ့မး တမၤလိယိၤအလံာ်ဘၣ်. အဃိဒီးခိၣ်နၢ်လၢ အဝံအနါလၢ ခီဖျိန့ၣ်ဒီး အတဆိကမိၣ်ဒီးကီၢ်သူလ့ၤအဂီၢ်န့ၣ်ဒီး အပၢလံပှၤဃဲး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 လံ, ပတအဲၣ်ဒိးတဲဘၣ်. နကီၢ်န့ၣ်ဒီး ဒဲဝဲအိၣ်လၢဒဲကဝီၤပူၤန့ၣ်ဒီး ကီၢ်ကၠီၣ်တဲာ်, နက့ဒီး ယိၤအလံာ်န့ၣ် တၢ်တပာ်အီၤလၢ main subject ဘၣ်, တပာ်ဒိၣ်ဖဲ မၤလိမုာ်ဖဲဆ့ပိာ်တကဲးတမှဲ, မ့ၢ်ပယီၤန့ၣ်န့ၣ် တနံၤနံၤနဘၣ်တီၢ်အနံၤ 100, ကိးမုၢ်နံၤဒဲး နမၤတဘၣ်ဘၣ် ဖးတဘၣ် တစံးဝံၤစါ အဃိဒီး ခဲခဲအံၤဒီး ပဘၣ်မူဘၣ်ဒါ ကူၣ်ဘၣ်ကူၣ်သ့မူဒါခိၣ် သုမ့ၢ်နၢ်ဟူတၢ်ကတိၤဝဲန့ၣ် ပယီၤလံာ်န့ၣ်ထုဒီးပယီၤ ပၢလီၤက့ၤလၢယိၤလံာ်န့ၣ် နပှၤကညီဖိမၤအီၤယိၤမ့ၢ်ဘၣ်န့ၣ်န့ၣ် တဲအီၤယိၤမ့ၢ်ဘၣ်န့ၣ် ဟဲထီၣ်လၢယိၤကီၢ်ထံကီၢ်ဖံးအီၣ်မၤအီၣ် လဲၤထီၣ်လဲၤထီလီၤ. ပယီၤနတဲဘၣ်နာ်က့ ကီၢ်ပယီၤကီၢ်တၢ်ဖံးတၢ်မၤတအိၣ်နီတမံၤ ပလီၢ်တယူၢ်လီၢ်တပျၢ် အီပံာ်အီပီ အီရီၣ် ငါထ့ဘၣ်လံ state လၢကဟဲထီၣ်အသီန့ၣ်ဒီး မ့ၢ်မၤန့ၣ်မၤမုာ်နီၢ်ဟီ အီပံာ်အီပီ သီကဲကဲလီၢ်လံၤကဲကဲ မၤလၢတဂ့ၤ ကီၢ်သူလ့ၤန့ၣ် ကီၢ်သူလ့ၤလီၤဂာ် ကီၢ်သူလ့ၤမုာ်နီၢ်နီၢ် ကီၢ်သူလ့ၤဂ့ၤ ကီၢ်သူလ့ၤလီၤမုာ်ဒီး ပတလီၤကီဘၣ်. အဃိန့ၣ်ဒီး အဝဲဒၣ် ပအဲၣ်ဒိးတဲန့ၣ်ဒီး အနကီးပတကြၢးတဲ နာ်က့ဒီးပအဲၣ်ဒိးတဲ ဒ်သိးလၢအဝဲဒၣ် ကမၣ်ဒ်သိးတၢ်ကတိၤန့ၣ် တဲအီၤကဖီလီၤသ့ၣ်နီၤ တဲအီၤ တၢ်ကတိၤဒ်န့ၣ်လီၤ. အနီၢ်ကီးန့ၣ်ဒီး ပသူၣ်ပသး တမ့ၢ်နီတမံၤ ပမ့ၢ်ဒၣ်ပှၤဂဲၤလိာ်ကွဲ ပှၤတဲလိာ်ကွဲဒၣ်တဂၤအဃိန့ၣ်ဒီး ပဘၣ်တဲအထီၣ်ဘျီဘျီလီၤဘျီဘျီ ယၤန့ၣ်လီၤ. အဃိန့ၣ်ဒီး တဘၣ်ဆိကမိၣ်လၢယတဲဒၣ်ဟးကိးတယုၢ် ယတဲတယုၢ်ဒၣ် တမ့ၢ်ဒ်န့ၣ်ဘၣ်. အိၣ်လၢပအဲၣ်ဒိးတဲ မ့မ့ၢ်ယၤန့ၣ်ဒီး အခီပညီန့ၣ်ဒီး တၢ်ကတိၤန့ၣ် အခီပညီ ပမ့ၢ်တဲအီၤလၢ မ့မ့ၢ်ယၤန့ၣ်ဒီး ယမ့ၢ်ကဲဘၣ် ပှၤကူၣ်ဘၣ်ကူၣ်သ့အခိၣ်အနၢ်သ့ၣ်တဖၣ်ဒီး ယကထုးထီၣ်ကွံာ် ပယီၤအလံာ် ဒီးယကဖၢလီၤက့ၤဝဲဒၣ် လၢယိၤအလံာ်န့ၣ်လီၤ. ပလၢပအဲၣ်ဝဲဒဲကဝီၤပူၤန့ၣ် ပတဲအီၤကဖီလီၤဖိကဲသ့ နာ်က့ဒီးပမ့ၢ်တဲ မ့ၢ်ကဲဘၣ်ခိၣ်နၢ်ပှၤကူၣ်ဘၣ်ကူၣ်သ့ ဝဲၤကျိၤခိၣ် ဝဲၤကျိၤနၢ်သ့ၣ်တဖၣ်န့ၣ် လံာ်ပယီၤန့ၣ်ထုးဒီးတၢလီၤကွံာ်အီၤ ပၢလီၤဖၢလီၤက့ၤလၢယိၤအလံာ်န့ၣ် အဝဲန့ၣ်ဟဲဆူၣ်ဒီးတကဲနီၢ်ကီးဒီး တၢ်ကတိၤန့ၣ်တဖျၢၣ်ဃီလီၤ. အဃိန့ၣ်သုကနၢ်ပၢၢ်ယၤ တၢ်လၢ သုမ့ၢ်မၤလိဘၣ်တၢ်ကတိၤ ပှၤတဲထီၣ်တဲလီၤတၢ်န့ၣ် သုသ့ၣ်ညါလီၤ. အဃိန့ၣ်ဒီး လၢပပှၤကညီကျါတၢ်ဒ်သ့ၣ်တဖၣ်န့ၣ် တၢ်တသူအါဘၣ်အဃိန့ၣ်ဒီး မ့ၢ်ဒၣ်ယအဲၣ်ဒိးတဲပၠးန့ၢ်က့ၤသု တမ့ၢ်လၢယတဲတၢ်ဆူၣ် ယတဲနါစံၣ်နါစိၤ တဲတၢ် ဘိးလိာ်ဘါလၢ်တမ့ၢ် အိၣ်ဒၣ်လၢ ပဂဲၤလိာ်ကွဲဒၣ်တၢ်ကတိၤ ကီၢ်လီၤကွဲဒၣ်လၢ wave နီၤ အဝဲထီၣ်လီၤထီၣ်လီၤယါန့ၣ်လီၤ. အဃိန့ၣ်ဒီး ယဆိကမိၣ်သးလၢထံဖိကီၢ်ဖိဒီး အမ့ၢ်နၢ်ဟူဝဲယတဲတၢ်အါဂီၢ်ဂီၢ်ဒီး ယမုၢ်လၢ်မး အခီပညီအဝဲသ့ၣ် ယအဲၣ်ဒိး တၢ်ပၢၢ်ဆၢဒီတကတီၢ်ညါန့ၣ် ယအဲၣ်ဒိးလၢထံဖိကီၢ်ဖိဒီး အဝဲတၢ်ကိးသတြီန့ၣ်ဒီး ပနၢ်ဟူဘၣ် ဒီးပအဲၣ်ဒိးလၢ မုၣ်ကမဲဖိဃဲ လၢအအိၣ်လၢကီၢ်သူလ့ၤပူၤသ့ၣ်တဖၣ်န့ၣ်ဒီး ကနၢ်ဟူဘၣ် ပအဲၣ်ဒိးနၢ်ဟူဘၣ် အတၢ်ဟီၣ်တၢ်ယၢၤနီၢ်နီၢ်လၢ အနီၢ်ကီၢ် အတၢ်လိၣ်ဘၣ်နီၢ်ကီၢ် လၢအနီၢ်ကစၢ်ဒၣ်ဝဲ တမ့ၢ်လၢဟဲစံၣ်ပယီၤဒီးတၢ်ဟီၣ်တၢ်ယၢၤမဲာ်ထံလီၤဒီး ပကွၢ်န့ၢ်တၢ်လၢအဂီၢ်ဒီး ပဆိကမိၣ်ဒီးပမၤတၢ်ထဲန့ၣ်ဘၣ်. ပအဲၣ်ဒိးလၢအကစၢ်ဒၣ်ဝဲကဘၣ်တဲတၢ်ကဘၣ်သ့, အတၢ်ဟီၣ်တၢ်ယၢၤန့ၣ်ဒီး တဲဝဲကဘၣ်သ့, တၢ်မဲာ်ထံမဲာ်နိတဲဝဲကဘၣ်သ့, ဒီးပဝဲဒၣ်ပကဘၣ်ထံၣ် ဒီးဘၣ်နၢ်ဟူ အဝဲန့ၣ်န့ၣ် ယအဲၣ်ဒိးလၢကမျၢၢ်သ့ၣ်တဖၣ် ဖဲတၢ်အိၣ်သူၣ်အိၣ်တၢ်လီၢ်တပူၤဂ့ၤတပူၤဂ့ၤန့ၣ်ဒီး ဝံသးစူၤ သုကဘၣ်ပာ်ဖျါထီၣ်သုသး ကျဲးစၢးဃုကျဲလၢအဂ့ၤကတၢၢ် ပတအဲၣ်ဒိးလၢ သုဖိသုလံၤလၢအသံန့ၣ်ဒီး သုဝဲသ့ၣ်တဖၣ်န့ၣ် သုကန့ၢ်ဘၣ်က့ၤ ကီၢ်သူလ့ၤအတူၢ်တဘ့ၣ်တဂ့ၤ, ကီၢ်သူလ့ၤလီၤမိၢ်တဘ့ၣ်န့ၣ်တဂ့ၤ. အဃိန့ၣ်ဒီး အဝဲမ့ၢ်ဒၣ်တၢ်လၢယအဲၣ်ဒိးတဲလၢဟါကတီၢ်လီၤ. ကီၢ်သူလ့ၤလီၤမိၢ်နအိၣ်ဘၣ်အနံၣ်တုၤ နဟဲကၢ်လၢနအိၣ်ဖျဲၣ်န့ၣ် နနၢ်ဟူဘၣ်တဘျီဘျီ ကီၢ်သူလ့ၤလီၤမိၢ်န့ၣ် သုမ့ၢ်နၢ်ဟူဘၣ်တတဲဘၣ်ယၤ အဝဲယဆိကမိၣ်သးကမ့ၢ်အဆိကတၢၢ်တဘျီညါအံၤလီၤ. အဃိန့ၣ်ဒီး ဘၣ်မနုၤယဘၣ်တဲဝဲဒၣ်တၢ်ဒ်လဲၣ်န့ၣ်ဒီး ဒ်သိးယတဲတ့ၢ်လီၤ. တမ့ၢ်လၢသူၣ်ဒိၣ်သးဒိၣ်တၢ်ဘၣ်. တၢ်ပှၤဂဲၤလိာ်ကွဲဒၣ်တၢ်ကတိၤသ့ၣ်တဖၣ် အဃိန့ၣ်ဒီး မ်တၢ်ကတိၤဝဲ မ်ပသုတသူအီၤတဂ့ၤ. သုတမ့ၢ်လၢ နၢ်ဟူဘၣ်လၢပှၤတဂၤန့ၣ် တဲလီၤကီၢ်သူလ့ၤလီၤမိၢ်, နၢ်ဟူဘၣ်လၢပှၤကညီလီၤမိၢ်ဒီးနၢ်ဟူဘၣ်နီၤ, ကီၢ်သူလ့ၤလီၤမိၢ်န့ၣ် သုဘၣ်သ့ၣ်သုတနၢ်ဟူဘၣ်အဃိဒီး တၢ်ကတိၤဘၣ်ဆၢဘၣ်တီၤန့ၣ်ညီတီဒီး ပဖၢလီၤညီဖဲန့ၣ်တဖျၢၣ်အဃိ ဒ်သိးလၢပကဆိကမိၣ်သကိး အဃိဒီးမ်သုတကဲထီၣ်သးဒ်န့ၣ်တဂ့ၤ. ကီၢ်သူလ့ၤလၢအမ့ၢ်တီန့ၣ်ဒီး ကမျၢၢ်ထံဖိကီၢ်ဖိလၢအိၣ်ခိးကွၢ်ဝဲန့ၣ်ဒီး ကီၢ်သူလ့ၤ, ကီၢ်သူလ့ၤ, ကီၢ်သူလ့ၤဒ်ယဆိကမိၣ်သးတမ့ၢ်ဝဲဒၣ် တမ့ၢ်ဝဲဒၣ်လၢပှၤဂဲၤအီၤခဲခဲတဘ့ၣ်ဘၣ်. ပှၤဂဲၤအီၤခဲဘ့ၣ် တၢ်မိၣ်တဲသးလၢာ်လၢာ်ကၠီကၠီ, မ့ၢ်ယမ့ၢ်တဲမ့ၢ်အဂ့ၤဧါတဂ့ၤဧါ, မ့ၢ်အကဘၣ်ခဲလၢာ်တဘၣ် တၢ်မိၣ်တဲသးလၢအတၢ် ခီဖျိအဂဲၤဒၣ်ခဲခဲအံၤ အတၢ်ကကတၢၢ်န့ၣ် ကမၤသးဒ်န့ၣ်လီၤန့ၣ်ဒီး ယမ့ၢ်တဲဒီးမ့ၢ် ပကဟဲဆိၣ်တၢ်ထုတၢ်အါတလၢဧါ မ့ၢ်ယတတဲဒ်ညီဘၣ်. အကဲအိၣ်လၢပတဲအီၤလၢ အတၢ်ဖျါထီၣ်ဒ်ဒ်န့ၣ်လီၤ. အဃိန့ၣ်ဒီး သီသံၣ်ခိၣ်တၢ်ရဲၣ်တၢ်ကျဲၤ ကဲတၢ်မၤထီၣ်ဝဲလံ, ဒီး ဒီးတၢ်ထၢဃုကျိၣ်ဃုစ့ လၢထံချၢကီၢ်ချၢ လၢညါဒ်ပှၤတဲ ပှၤဒိၣ်ထီၣ် KTLA လၢန့ၣ် ဟဲဃုကျိၣ်ဃုစ့လၢကီၢ်ချၢ သုနၢ်ဟူဘၣ်. သုမ့ၢ်တနၢ်ဟူဘၣ်ဒီး ဝဲဒၣ်ပတဲသ့ၣ်နီၣ်ထီၣ်လိာ်က့ၤပသး နာ်က့ဒီး ပာ်ဒံးပာ်ကမၣ်လိာ်သးလီၤတအိၣ်ဘၣ်. နာ်က့ခဲခဲန့ၣ်ဒီး တၢ်မၤလၢပှၤမၤထီၣ်ခဲဒၣ်ဒ်သိးသိးလီၤ. ရၤလီၤလံလၢဟီၣ်ခိၣ်ဒီဘ့ၣ် မၤထီၣ် campaign ဒီးပှၤလၢဒိၣ်ထီၣ် campaign န့ၣ်မတၤလဲၣ်, ဒီးပှၤလၢဒိၣ်ထီၣ် campaign တဖုန့ၣ်ဒီး အ support ဝဲဒၣ်တၢ်မနုၤလဲၣ်, အဲၣ်ဒိးထံၣ်ဘၣ်တၢ်မနုၤလဲၣ်, အဝဲအဲၣ်ဒိးထံၣ်ဝဲဒၣ် ပှၤသ့ၣ်တဖၣ်န့ၣ်ဒီး ပလုၢ်ကွၢ်က့ၤဒီး ပသုမ့ၢ်သမူအံၤဒီး အဲၣ်ဒိးထံၣ်ဝဲဒၣ်ကီၢ်သူလ့ၤ လီၤမိၢ်တဘ့ၣ်န့ၣ်လီၤ. မ့ၢ်တဲတၢ်ကတိၤလဲၣ်န့ၣ် အဃိန့ၣ်ဒီး ပကပာ်သူၣ်ပာ်သးသကိးကိးနီၢ်ဂၤဒဲး မၤစၢၤဟီ ဆီၣ်ထွဲဟီ, တမ့ၢ်ဒ်တၢ်လီၤတံၢ်လီၤဆဲးဒံးဘၣ်. နာ်က့ဆီၣ်ထွဲလၢတၢ်အဲၣ်တၢ်ကွံ တၢ်သူၣ်ခုသးခု တၢ်သူၣ်မံသးမုာ်အပူၤ ဒ်နမ့ၢ်ပှၤကညီတဂၤအသိး အဃိဒီးပတၢ်ဆီၣ်ထွဲဝဲဒၣ် အိၣ်ဒၣ်လၢပသုးမုၢ်သံၣ်ဘိန့ၣ်ကဒုးတၢ်လီၤ. ဒီးဒ်သိးယတဲတ့ၢ်န့ၣ်လီၤ. တၢ်လၢသုးတၢ်ဒုးတၢ်ယၤန့ၣ် မ့ၢ်ဒၣ်စံးဘှါယဖးဒိၣ်တခါထံကီၢ်တဘ့ၣ်န့ၣ်လီၤ. အဂီၢ်လီၤ. အဃိန့ၣ်ဒီး တချုးလၢပန့ၢ်ဒံးတၢ်သဘျ့ဘၣ်န့ၣ်ဒီး ပသုတဒုးကဲထီၣ်ဝဲဒၣ် တၢ်ဒုးတၢ်ယၤလၢ တၢ်ဒုးတၢ်ယၤလၢပှၤလၢအဒုးတၢ် ခိၣ်နၢ်သ့ၣ်တဖၣ်အ business အဂီၢ်တဂ့ၤ, ပဒိၣ်ပှၤသ့ၣ်တဖၣ်အ business လၢမ့ၢ်တၢ်ဒုးခါတဂ့ၤ, ထံဖိကီၢ်ဖိ ဝံသးစူၤ သုနီၢ်ကစၢ်ဒၣ်ဝဲ သုကအိၣ်ဒီးတၢ်ဆိကမိၣ်လၢအဂ့ၤ. တၢ်လၢယတဲအီၤတဟါညါအံၤဒ် အဝဲကဲသိးတၢ်ကတိၤလၢအလီၤရၢၢ်လီၤစၢၤမ့ၢ်ဂ့ၤ, တၢ်ကတိၤလၢအတဂိာ်တသီၣ်ဘၣ်ဒ်အိၣ်ဒီဒိၣ်လီၤ. အဝဲန့ၣ် ယကစၢ်ဒၣ်ဝဲယသ့ၣ်ညါအီၤ ဘၣ်မနုၤလဲၣ် ယအဲၣ်ဒိးဂဲၤလိာ်ကွဲဒၣ်တၢ်ကတိၤလီၤ. ထီဘိန့ၣ်ယတဲဒ်လံ, ယမ့ၢ်တတဲတၢ်ဒံးဘၣ် ယတၢ်ကတိၤတအိၣ် မ့ၢ်ဧါ. ယဃ့တၢ်ကတိၤလၢခိၣ်နၢ်ဝဲ အဝဲတဟ့ၣ်ယၤခွဲး တဟ့ၣ်ယၤတၢ်နီတမံၤ, ဆဲးလီၤ phone လၢ သုးက့ခိၣ် ဒုးယၤခိၣ် ပတဲတၢ်တသ့ဘၣ်, ပတဘၣ်ဃးဒီးပှၤဟ့ၣ် ပခိၣ်ပနၢ်တအဲၣ်ဘၣ်, အိၣ်ဒၣ်ယၤန့ၣ်ဒီး ယဘၣ်ကတိၤတၢ်ဒ်အံၤလီၤ. ဒီးအဝဲသ့ၣ်သူဝဲဒၣ်သုကနၣ်, တၢ်လၢယတဲအီၤဒ်မ့ၢ် သုမ့ၢ်ဟဲ comment ယၤလၢအလီၤရၢၢ်လီၤစၢၤ ယတူၢ်လိာ်သ့လီၤ. ဘၣ်မနုၤလဲၣ် နာ်က့ဒီးယသးအီၤဒ်ကဆှီလီၤအိၣ်ဒၣ်လၢယကတိၤလိာ်ကွဲဒၣ်ဒ်အံၤန့ၣ်လီၤ. အဃိဒီး ဆၢဂ့ၤဆၢဝါဘၣ်က့ၤ မိၢ်ပၢ်သရၣ်သမါ ကိးနီၢ်ဂၤဒဲး, အဝဲဒၣ် တနၤညါအံၤန့ၣ် ယကပာ်လီၤက့ၤစ့ၢ်ကီးဝဲဒၣ်ဒီး ပဘၣ်ဃးတၢ်စံၣ်စိၤတဲစိၤတကပၤ, ဒီးပဖုတၢၢ်မ့ၢ်အဖိခွါအဂ့ၢ် လၢ Thompson အဝဲဒၣ်ဘၣ်ဃးဝဲဒၣ်လၢကဆီဝါအကစၢ်, ကဆီဝါကစၢ်အဖိခွါခံဂၤတဂၤအဂ့ၢ် အဝဲန့ၣ်ပအဲၣ်ဒိးဒုးသ့ၣ်ညါဆိသုကန့ၣ်, စံးဘျုးဘၣ်က့ၤပှၤလၢကွၢ်တၢ် comment တၢ်ကိးနီၢ်ဂၤဒဲး သုဟ့ၣ်ဘါတၢ်, သု share ဘၣ်, အဃိဒီးအဝဲဒၣ်ယစံးဘျုးဘၣ်သုဝဲကိးနီၢ်ဂၤဒဲး, အဒိၣ်ကတၢၢ် ပကထံၣ်လိာ်က့ၤပသး လၢကီၢ်သူလ့ၤ ခဲဒုးကမၤအါထီၣ် ကမၤလီၤဆီထီၣ်ပတီၢ်တကဲး, လၢညါဒ်ပတဲပကထံၣ်လိာ်သးကီၢ်သူလ့ၤတၢ်သဘျ့ပူၤန့ၣ်လီၤ. နာ်က့ခဲပကထံၣ်လိာ်သးကီၢ်သူလ့ၤလၢအမ့ၢ်အတီတဘ့ၣ်, သုတမ့ၢ်လၢကီၢ်သူလ့ၤလီၤမိၢ်တဘ့ၣ်န့ၣ် အတၢ်သဘျ့အပူၤတဂ့ၤဒီး ပတဆၢထံၣ်လိာ်သးဖဲန့ၣ်ဘၣ်. ပဆၢထံၣ်လိာ်ကီၢ်သူလ့ၤလၢကမျၢၢ် မံမီၢ် ကီၢ်သူလ့ၤကမျၢၢ်အဲၣ်ဒိးထံၣ်ဝဲတဘ့ၣ်အံၤ လၢအဆိအချ့န့ၣ်မ့ၢ်ယတၢ်ဆၢဂ့ၤဆၢဝါ ဆၢမုၢ်လၢ်လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုးဒိၣ်မး.